ဖဲကိးဂၤဒဲးဧါ. တနံၤညါအံၤန့ၣ် လါမ့ၤ 11 သီနီၤ, 2021 မ့ၢ်ဝဲဒၣ် Tuesday, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးတဟါညါအံၤန့ၣ် ယဟဲထီၣ် live ဝဲဒၣ်စဲၤခံဒိၣ်မးနီၤ, ဘၣ်မနုၤဃိလဲၣ်နီၤ, လၢအဝဲန့ၣ် တဘျုးနၣ်ရံၣ်အတီၢ်ပူၤန့ၣ်နီၤ, ယဃုသ့ၣ်ညါဒၣ်ဘၣ်ဃးဝဲဒၣ်လၢ Israel Six Day War နီၤ, အံၣ်စရ့လးတၢ်ဒုး, အံၣ်စရ့လးဃုသီတၢ်ဒုးလၢအလီၤလိၢ်လီၤလးနီၤ, လၢအဒုးဖုသံပျီၢ်ဂီၢ်ဝဲဒၣ် Arab အဘီအမုၢ်နီၤ. ဘၣ်မနုၤဃိလဲၣ် တၢ်ဆၢကတီၢ်ခဲအံၤလၢတၢ်ကွၢ်ဆၢၣ်မဲာ်ဘၣ်ဃးဝဲဒၣ်လၢ ပှၤကညီနီၤ, ပဝဲပှၤကညီဖိသ့ၣ်တဖၣ်တၢ်ကွၢ်ဆၢၣ်မဲာ်န့ၣ်နီၤ, ယဆိကမိၣ်လၢနီၤ, အံၣ်စရ့လးဃုသီ တၢ်ဒုးဝဲအံၤန့ၣ်နီၤ, ကကဲထီၣ်ဝဲဒၣ်တၢ်ဂံၢ်တၢ်ဘါဒီးတၢ်မၤလိနီၤ, လၢပဂီၢ်အဃိသတးန့ၣ်နီၤ, ယဃုသ့ၣ်ညါဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်နီၤ. ဒီးခဲအံၤန့ၣ် ယကတဲပၠးသုဘၣ်ဃးဝဲဒၣ်လၢ Israel Six Day War Victory နီၤ, အံၣ်စရ့လးဃုသီတၢ်ဒုးလၢအအိၣ်ဒီးတၢ်မၤနၢၤ, ဒီးတၢ်ဒုးဝဲအံၤန့ၣ် မ့ၢ်ဝဲဒၣ်တၢ်ဒုးလၢနီၤ, ကီၢ်အံၣ်စရ့လးနီၤ, အံၣ်စရ့လးထံကီၢ်လၢအဆံးဆံးဖိလၢဘၣ်တၢ်အိၣ်ဝးတရံးအီၤလၢအဒုၣ်ဒါသ့ၣ်တဖၣ်နီၤ, ဒီးတၢ်ဒုးဝဲအံၤန့ၣ်နီၤ, ကဲထီၣ်ဝဲဒၣ်အသးလၢ 1967 လါ June ပူၤ တၢ်သ့ၣ်ညါစ့ၢ်ကီးဒ်အမ့ၢ်ဝဲဒၣ်နီၤ, June တၢ်ဒုး, ဒီးအံၣ်စရ့လးတၢ်ဒုး, ဃုသီတၢ်ဒုးဝဲအံၤန့ၣ်နီၤ, မ့ၢ်ဝဲဒၣ်တၢ်ဒုးထီဒါဝဲဒၣ် ထံကီၢ်လၢအမ့ၢ်ဝဲဒၣ် Egypt နီၤ, လၢအမ့ၢ်ဒၣ်ကီၢ်အဲၤကူပတူး, မ့ၢ်ဝံၤန့ၣ် Syria နီၤ, ကီၢ်စူရံ, Jordan နီၤ, Jordan ကီၢ်ယၤဒ့ၣ်, Jordan န့ၣ် အဝဲန့ၣ်ထံကီၢ် Jordan, မ့ၢ်ဝံၤန့ၣ် Palestine နီၤ, ပှၤလၢ Palestine သ့ၣ်တဖၣ် အဝဲသ့ၣ် ဒုးထီဒါဝဲဒၣ်နီၤ, ထီဒါလိာ်သးလၢတၢ်ဒုးတဘျီညါအံၤ, ဒီးတၢ်ဒုးတဘျီညါအံၤန့ၣ်နီၤ, စးထီၣ်ဝဲဒၣ်အခီၣ်ထံးခီၣ်ဘိန့ၣ်နီၤ, မ့ၢ်ဝဲဒၣ်ဒ်လဲၣ်ဒီးယကတဲပၠးဒၣ်လီၤတံၢ်လီၤဆဲးတခါတခါန့ၣ်လီၤနီၤ. တၢ်ဒုးဝဲအံၤန့ၣ်နီၤ, စးထီၣ်ဝဲဒၣ်အခီၣ်ထံးန့ၣ်နီၤ, ကဲဝဲဒၣ်လၢ ကီၢ်အဲၤကူပတူးန့ၣ်နီၤ, ကီၢ်အဲၤကူပတူးန့ၣ်နီၤ, မ့ၢ်ဝဲဒၣ် Gamal Abdel Nasser ပၢတၢ်နီၤ, Gamal Abdel Nasser နီၤ, အဝဲပၢတၢ်လၢကီၢ်အဲၤကူပတူးလၢအမ့ၢ်ဒၣ် Egypt ဖဲန့ၣ်အဆၢကတီၢ်, ဒီးအဝဲဒၣ်ဝဲန့ၣ်နီၤ, အဲၣ်ဒိးဒုး, အဲၣ်ဒိးသူၣ်ထီၣ်က့ၤဝဲဒၣ်နီၤ, Arab အဘီအမုၢ်, ဒီးလၢအပူၤကွံာ်ဝဲဒၣ်နံၣ် 20 န့ၣ်နီၤ, အဝဲသ့ၣ်ဆှၢဝဲဒၣ်တၢ်ဒုးနီၤ, လၢအမ့ၢ်ဒၣ် Suez တၢ်ဒုးလၢအဝဲန့ၣ် အံၣ်စရ့လးအစုပူၤနီၤ, အဃိသတးန့ၣ်နီၤ, အဝဲသ့ၣ်တဖၣ်န့ၣ် အမဲာ်ဆှးနီၤ, အမဲာ်ဆှးဘျီဒ်န့ၣ် အဲၣ်ဒိးသူၣ်ထီၣ်က့ၤဝဲဒၣ်နီၤ, အသူအသ့ၣ်နီၤ, အဲၣ်ဒိးမၤန့ၢ်က့ၤဝဲဒၣ်တၢ်လၤကပီၤဒီး အဲၣ်ဒိးအဝဲန့ၣ် တလၢ်လီၤဝဲဒၣ် အတၢ်စိတၢ်ကမီၤ, ဘၣ်ဆၣ်ဒီးအဝဲကတလၢ်လီၤဝဲဒၣ်တၢ်စိတၢ်ကမီၤဒီးကသူၣ်ထီၣ်ဝဲဒၣ် Arab အဘီအမုၢ်အဂီၢ်န့ၣ်နီၤ, ထံကီၢ်ဝဲဒၣ်တဘ့ၣ်ဖိလၢအကဲဒၣ်တၢ်နီၣ်တၢ်ဘျးဖးဒိၣ်လၢအဂီၢ် လၢအမ့ၢ်ဒၣ်ကီၢ်အံၣ်စရ့လးနီၤ, အံၣ်စရ့လးထံကီၢ်ဒၣ်ဝဲနီၤ, အဃိသတးန့ၣ် Egypt နီၤ, Egypt ဒီးအဝဲန့ၣ် Saudi Arabia နီၤ, ဒီးအံၣ်စရ့လး ဒီးအဝဲန့ၣ် Jordan ထံကီၢ်နီၤ, မ့ၢ်ဝံၤန့ၣ် Syria နီၤ, ကီၢ်စူရံသ့ၣ်တဖၣ်န့ၣ် မ့ၢ်ဒၣ်ထံကီၢ်လၢအိၣ်ဘူးလိာ်သး, အိၣ်ဘူးလိာ်သးလၢမုၢ်ထီၣ်တၢ်ခၢၣ်သးတၢ်လီၢ်ဖဲန့ၣ်, ဒီးအဝဲသ့ၣ်ကဲဒၣ်ဒုၣ်ဒါလၢပျၢၤလၢကစၢၢ်လၢလံာ်စီဆှံအတိၢ်ပူၤလံၤလံၤနီၤ. အဃိသတးန့ၣ်နီၤ, Abdel Nasser န့ၣ်နီၤ, အဝဲတဲဒၣ်မ့ၢ်နီၤ, Nasser န့ၣ် အတဲဝဲဒၣ်လၢနီၤ, ပကဒုးဝဲဒၣ်ကီၢ်အံၣ်စရ့လးလီၤနီၤ, ပကဒုးဝဲဒၣ်ကီၢ်အံၣ်စရ့လး ဒီးပကမၤလီၤပှီၢ်ကွံာ်ဝဲဒၣ်ကီၢ်အံၣ်စရ့လးနီၤ, ဒီးပကသူၣ်ထီၣ်က့ၤဒၣ် Arab အဘီအမုၢ်နီၤ, ဒီးဖဲဖဲန့ၣ်န့ၣ်နီၤ, အဆၢကတီၢ်န့ၣ်နီၤ, Arab အဘီအမုၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်သူၣ်ဆူၣ်သးဂဲၤဝဲဒၣ်လၢ ကမၤလီၤပှီၢ်ကွံာ်ဝဲဒၣ်ကီၢ်အံၣ်စရ့လးနီၤ, အဃိသတးန့ၣ် အဝဲသ့ၣ်အဲၣ်ဒိးဝဲဒၣ်နီၤ, အဲၣ်ဒိးဟ့ၣ်ဝဲဒၣ်တၢ်စိကမီၤလၢနီၤ, Nasser လၢအကဲဝဲဒၣ် ကီၢ် Egypt အဝဲန့ၣ် ကီၢ် Egypt အကိတိာ်ခိၣ်ကျၢၢ်လၢဆၢကတီၢ်ဖဲန့ၣ်ဒၣ်ဝဲနီၤ, ဒီးလၢလါ June အဝဲန့ၣ် တချုးဒ်လၢတၢ်ဒုးစးထီၣ်ဒံးဘၣ်န့ၣ်နီၤ, Abdel Nasser ဒၣ်ဝဲန့ၣ် အဝဲဒိးန့ၢ်ဝဲဒၣ် support ဒီဒူၣ်နီၤ, ဒီးတုၤဒၣ်လဲာ်လၢ Jordan နီၤ, Jordan အစီၤပၤဒၣ်ဝဲန့ၣ်နီၤ, အဝဲဟဲယူၤဝဲဒၣ်လၢကဘီယူၤလၢ ကီၢ်အံၣ်စရ့လးအပူၤ ဒီး sorry ကီၢ် Egypt အပူၤ ဒီးတဲဝဲဒၣ် Nasser မ့ၢ်နီၤ, ယဟ့ၣ်လီၤနၤတၢ်ပျဲလၢယသုးမုၢ်နီၤ, လၢလၢဆ့ဆ့လၢနစုပူၤနီၤ, စဲးလီၤဝဲဒၣ် အဝဲန့ၣ် ပကတဲတၢ်လဲၣ် စဲးလီၤဝဲဒၣ် power လၢလၢဆ့ဆ့နီၤ, ဟ့ၣ်လီၤကွံာ်ဝဲဒၣ်တၢ်စိကမီၤလၢလၢဆ့ဆ့လၢ Nasser ဒၣ်ဝဲက control ဝဲဒၣ် Jordan အသုးမုၢ်, ဒီးဖဲန့ၣ်အဆၢကတီၢ်န့ၣ်နီၤ, Saudi Arabia လၢအကဲဒၣ်ထံကီၢ်တဘ့ၣ်လၢအစီၤပၤနီၤ, Saudi Arabia အစီၤပၤဖဲန့ၣ်အဆၢကတီၢ်န့ၣ်နီၤ, အမံၤမ့ၢ်ဝဲဒၣ် Saudi Arabia အစီၤပၤန့ၣ် အမံၤမ့ၢ်ဝဲဒၣ် Faisal နီၤ, King Faisal of Saudi Arabia နီၤ, အဝဲပၢတၢ်ဖဲန့ၣ်ဆၢကတီၢ် ဒီးအဝဲန့ၣ်နီၤ အတဖှီၣ်လိာ်သးဒီး Abdel Nasser ကဲဆိဘၣ်. ဘၣ်ဆၣ်ဒီးနီၤ အဝဲထံၣ်ဝဲဒၣ်လၢနီၤ တၢ်ကဒုးလီၤပှီၢ်ကွံာ်ဝဲဒၣ် ကီၢ်အံၣ်စရ့လးဝဲအံၤန့ၣ်နီၤ အဝဲမ့ၢ်ဝဲဒၣ်တၢ်ဒိၣ်မုၢ်တခါနီၤ. အဃိသတးန့ၣ် အဝဲအဲၣ်ဒိးပာ်ဃုာ်ဝဲဒၣ် အဲၣ်ဒိးဝဲဒၣ်လၢနီၤ ပဒုးဝဲဒၣ်အံၣ်စရ့လးမ့ၢ်နၢၤန့ၣ်နီၤ, ဒုးဝဲဒၣ်အံၣ်စရ့လးမ့ၢ်နၢၤန့ၣ်နီၤ မံၤကဒိၣ်သးကဒိၣ်ထီၣ်နီၤ, စံးတၢ်န့ၣ်နီၤ အရၣ်အဘီအမုၢ်သ့ၣ်တဖၣ်အမံၤသးကထီၣ်နီၤ, ဒီးအဝဲသ့ၣ်တဖၣ်အသူၣ်ကခုသးကခုဝဲဒၣ်လၢနီၤ အဒိးန့ၢ်ဘၣ်က့ၤဝဲဒၣ် ဝ့ၢ်ယရူၤၡလ့ၣ်လၢအမ့ၢ်ဝဲဒၣ်ဝ့ၢ်စီဆှံလၢအဘၣ်ဃးဝဲဒၣ်တၢ်ဘူၣ်တၢ်ဘါလၢအမ့ၢ်ဝဲဒၣ် ပှၤခရံာ်ဖိမ့ၢ်ဂ့ၤ ဒီးပှၤမူးစလ့ၣ်သ့ၣ်တဖၣ်မ့ၢ်ဂ့ၤ, အဃိသတးန့ၣ်နီၤ အဝဲသ့ၣ်အဲၣ်ဒိးမၤန့ၢ်က့ၤဝဲဒၣ်နီၤ. အဃိသတးန့ၣ် အဝဲဒၣ်ဝဲနီၤ အဝဲနီၢ်ကစၢ်ဒၣ်ဝဲန့ၣ်နီၤ လဲၤထံၣ်လိာ်သးဒီး Nasser ဒီးတဲဒၣ်လၢနီၤ တၢ်ဒုးတဘျီညါအံၤန့ၣ်နီၤ ပကဟ့ၣ်စ့ၢ်ကီးနၤသုးတၢ်ဆီၣ်ထွဲနီၤ, သုးတၢ်ဆီၣ်ထွဲဒီးကမျၢၢ်တၢ်ဆီၣ်ထွဲသ့ၣ်လၢလၢပှဲၤပှဲၤနီၤ. ဒီးပှၤအဂၤတဂၤန့ၣ်နီၤ မ့ၢ်ဝဲဒၣ် Jordan အစီၤပၤနီၤ, အဝဲအံၤန့ၣ် Jordan အစီၤပၤဒီးစီၤပၤတဂၤအံၤန့ၣ် ဆိကမိၣ်အနီၢ်ဖုၣ်တလီၤဆီဒီးယၤဘၣ်နီၤ. King Hussein of Jordan နီၤ, စီၤပၤ Hussein လၢအကဲဒၣ် Jordan အစီၤပၤနီၤ, ဒီး Jordan အစီၤပၤန့ၣ် ဟ့ၣ်လီၤဝဲဒၣ်တၢ်စိကမီၤလၢလၢပှဲၤပှဲၤလၢအဝဲန့ၣ် Nasser အစုပူၤစ့ၢ်ကီးလီၤ. ဒီး Nasser န့ၣ် အကဲပှၤတဂၤလၢအစံးသ့ကတိၤသ့နီၤ, ဒီးအဝဲန့ၣ်နီၤ ဘၣ်ဃးလၢသုးတဖၣ်န့ၣ် အဝဲမ့ၢ်တၢ်လဲၤခီဖျိမ့ၢ်တအိၣ်ဒၣ်လဲာ် ဘၣ်ဃးလၢထံရူၢ်ကီၢ်သဲး politics တဖၣ်န့ၣ်နီၤ စံးသ့ကတိၤသ့ဒီးပှၤအဲၣ်အီၤအါမးနီၤ, ဒီးတဲဝဲဒၣ်နီၤ တမ့ၢ်ထဲလီၤလၢပှၤလၢကီၢ်အဲၤကူပတူးပူၤန့ၣ်နီၤ ဘၣ်သးဝဲဒၣ် Nasser ဘၣ်နီၤ, လီၤဆီဒၣ်တၢ် Palestinian နီၤ, ပလ့ၡသၣ်ဖိလၢအကဲထီၣ်ဝဲဒၣ် refugee သ့ၣ်တဖၣ်လၢအအိၣ်ဝဲဒၣ်လၢ West Bank လၢအဝဲန့ၣ် ကီၢ်အံၣ်စရ့လးနီၤ အတၢ်ပၢဖီလာ်သ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဝဲဒၣ် Nasser ဒ်အမ့ၢ်ဝဲဒၣ်နီၤ ပှၤလၢကစၢ်ယွၤဆှၢလီၤအီၤနီၤ လၢကဒုးထူၣ်ဖျဲးထီၣ်က့ၤအဝဲသ့ၣ်လၢအဝဲန့ၣ် အံၣ်စရ့လးအစုပူၤနီၤ. အဃိသတးန့ၣ် အဝဲသ့ၣ်တဖၣ်ဆီၣ်ထွဲဝဲဒၣ် Nasser ဒီးအသူၣ်ခုသးခုဝဲဒၣ်ဒိၣ်မးလၢတၢ်ကလဲၤဒုးဝဲဒၣ်နီၤ ကီၢ်အံၣ်စရ့လးဝဲအံၤ. ဘၣ်ဆၣ်ဒီး Nasser တသ့ၣ်ညါဆိဝဲဘၣ်လၢ တၢ်ဒုးလၢအဝဲကဒုးဝဲအံၤန့ၣ်နီၤ ကကဲထီၣ်ဝဲဒၣ်တၢ်သွၣ်ခိၣ်နီၤ, ကကဲထီၣ်ဝဲဒၣ်အဝဲသ့ၣ်အသွၣ်ခိၣ်န့ၣ်နီၤ အဝဲတသ့ၣ်ညါဆိဝဲဘၣ်နီၤ. ဒီးဖဲဖဲအံၤန့ၣ်နီၤ အတဲဝဲဒၣ်မ့ၢ်နီၤ လါယူၤ 1967 နီၤ Sinai Desert နီၤ, Sinai န့ၣ်နီၤ စံနၤနီၤ, ကစၢၢ်စံနၤလၢအဝဲန့ၣ်လံာ်စီဆှံပူၤဒီး Sinai Desert န့ၣ် အကဲဝဲဒၣ် စံနၤ မဲမုၢ်ခိၣ်ဒၣ်ဝဲဖဲန့ၣ်န့ၣ်နီၤ တဲဒၣ်လၢ 1967 အပူၤန့ၣ်နီၤ ကဲထီၣ်ဝဲဒၣ်တၢ်သွၣ်ခိၣ်လၢ Egypt နီၤ အဲၤကူပတူး သုးသ့ၣ်တဖၣ်အတၢ်သွၣ်ခိၣ်နီၤ, ဒီးမ့ၢ်စ့ၢ်ကီးအဝဲသ့ၣ်တဖၣ်န့ၣ်နီၤ အမ့ၢ် အဝဲန့ၣ် အသးသမူဟးထီၣ်ဝဲဒၣ်အလီၢ် ဒီးတကးဒံးဘၣ်မ့ၢ်ဝဲဒၣ် မ့ၢ်ဝဲဒၣ်တၢ်မံမီၢ်သ့ၣ်တဖၣ်နီၤ ဟးဂူာ်ဟးဂီၤဝဲဒၣ်အလီၢ်နီၤ. ဒီးဖဲဖဲန့ၣ်အဆၢကတီၢ်န့ၣ်နီၤ ဖဲလၢ Nasser ကရၢကရိထီၣ်ဝဲဒၣ်အရၣ်ဘီမုၢ်လၢကလဲၤဒုးဝဲဒၣ်အံၣ်စရ့လးန့ၣ်နီၤ အံၣ်စရ့လးန့ၣ် ဘၣ်တၢ်ပၢဝဲဒၣ်အီၤလၢနီၤ Levi Eshkol နီၤ. ဒီး Levi Eshkol န့ၣ်နီၤ Levi Eshkol အီၤဒ်န့ၣ် အဝဲမ့ၢ်ဝဲဒၣ်ပှၤသးပှၢ်တဂၤနီၤ, အဝဲမ့ၢ်ဝဲဒၣ် ခိၣ်နၢ်တဂၤလၢအအဲၣ်ဝဲဒၣ်တၢ်မုာ်တၢ်ခုၣ်လီၤနီၤ. အဝဲတအဲၣ်ဒိးဝဲဒၣ်တၢ်ဒုးတၢ်ယၤနီတစဲးဘၣ်နီၤ. ဒီးဖဲလၢအဝဲနၢ်ဟူဝဲဒၣ်တၢ်ဒုးတၢ်ယၤအကဒုန့ၣ်နီၤ အဝဲတအဲၣ်ဒိးဝဲဒၣ်လၢတၢ်ဒုးကဲထီၣ်ဘၣ်အဃိန့ၣ် တမၤဟူဝါဝဲအသးနီတမံၤဘၣ်. အဝဲကျဲးစၢးတဲဝဲဒၣ်နီၤ အံၣ်စရ့လးအသုးခိၣ်သုးနၢ်သ့ၣ်တဖၣ်နီၤ ပတစးထီၣ်ဝဲဒၣ်တၢ်ဒုးဘၣ်, ပတဒုးအိၣ်ထီၣ်တၢ်ဒုးဘၣ်, ဘၣ်မနုၤဃိလဲၣ်နီၤ သုလိၣ်ဘၣ်ဝဲဒၣ်နီၤ ကဘီယူၤန့ၣ် ပဟ့ၣ်လီၤ, သုလိၣ်ဘၣ်ဝဲဒၣ် tank နီၤ, ကါ tank န့ၣ် ပဟ့ၣ်လီၤ. ဘၣ်ဆၣ်ဒီးနီၤ သုမုၢ်သုဘိလၢသုလိၣ်ဘၣ်န့ၣ် ပဟ့ၣ်လီၤ. ဘၣ်ဆၣ်ဒီးတၢ်သ့ၣ်တဖၣ်အံၤ တမ့ၢ်ဝဲဒၣ်လၢတၢ်ကမၤလီၤပှီၢ်ဝဲဒၣ် ကီၢ်အဲၤကူပတူးအသုးမုၢ်အဂီၢ်ဘၣ်. အဃိသတးန့ၣ် အဝဲအီၤဒ်န့ၣ် တအဲၣ်ဒိးတၢ်ဒုးတၢ်ယၤဘၣ်. ဘၣ်ဆၣ်ဒီးလၢန့ၣ်အီၤဒ်န့ၣ် အဒုၣ်ဒါလၢအိၣ်ဝဲဒၣ်လၢခိၣ်ဃၢၤဝါဝါသ့ၣ်တဖၣ်န့ၣ် ကရၢကရိထီၣ်လိာ်သးနီၤ လၢကဒုးဝဲဒၣ်အံၣ်စရ့လးနီၤ ကီၢ်အံၣ်စရ့လးဝဲအံၤ လၢအအိၣ်ဝဲဒၣ်လၢဒုၣ်ဒါခၢၣ်သးဝဲအံၤနီၤ. အဃိသတးန့ၣ် ဒုၣ်ဒါသ့ၣ်တဖၣ်န့ၣ်နီၤ အသူၣ်ခုသးခုဝဲဒိၣ်မး ဒီးတၢ်ဆၢကတီၢ်ဖဲဖဲန့ၣ်အဆၢကတီၢ်န့ၣ်နီၤ တဲဝဲဒၣ်လၢ internet သ့ၣ်တဖၣ်အခ့တမ့ၢ်ဘၣ်. ဒီးကီၢ်အံၣ်စရ့လးန့ၣ် အဝဲသ့ၣ်တအိၣ်ဒီးအကစၢ် television ဒံးဘၣ်. မ့မ့ၢ်ဝဲ အဝဲသ့ၣ်ဒိကနၣ်ဝဲဒၣ် radio လၢဘၣ်တၢ် broadcast ဝဲဒၣ်လၢ radio မ့ၢ် television လၢဘၣ်တၢ် broadcast ဝဲဒၣ်လၢအဝဲန့ၣ် Egypt ကီၢ်အဲၤကူပတူးသ့ၣ်တဖၣ်ဒီး အရၣ်ဘီမုၢ်သ့ၣ်တဖၣ်. အဃိသတးန့ၣ် အဝဲသ့ၣ်ထံၣ်ဝဲဒၣ်နီၤ ပှၤသ့ၣ်တဖၣ်အံၤနီၤ ဒီးအကဘီယူၤနီၤ ဒီးအသုးသ့ၣ်တဖၣ် ဒီးအကျိဖးဒိၣ်သ့ၣ်တဖၣ် ဒီးအသးသဟီၣ်လၢအသူၣ်ခုသးခုဝဲဒၣ်လၢ ကမၤလီၤဘျဲကွံာ်ဝဲဒၣ်အံၣ်စရ့လးဝဲအံၤန့ၣ်နီၤ ကဲထီၣ်ဝဲဒၣ်တၢ်ပျံၤတၢ်ဖုးလၢအဝဲသ့ၣ်အဂီၢ်ဒိၣ်မးနီၤ. အသးသဟီၣ်သ့ၣ်မတၤသ့ၣ်နက့စှၤလီၤဝဲဒၣ်ဖးဒိၣ်ညါနီၤ လၢတၢ်အိၣ်သးဖဲန့ၣ်အဆၢကတီၢ်နီၤ. ဒီး အဝဲန့ၣ် လၢလါ June ပူၤန့ၣ်နီၤ ကီၢ်စူရ့လးမ့ၢ်ဝဲဒၣ်နီၤ အံၣ်စရ့လးနီၤ အထံကီၢ်လၢအအိၣ်ဘူးဒီးအံၣ်စရ့လးအိၣ်ဝဲဒၣ်လၢကလံၤစိးတခီဒၣ်ဝဲနီၤ အဝဲသ့ၣ်တဖၣ် မ့ၢ်ဒၣ်ထံကီၢ်လၢတၢ်စးထီၣ်ဂံၢ်ဝဲဒၣ်နီၤ တၢ်ဒုးကစးထီၣ်မုၢ်နံၤနီၤ စးထီၣ်ဝဲဒၣ်လၢနံၤလံၤလံၤန့ၣ်နီၤ တကးဒံးဘၣ် တမ့ၢ်ထဲလီၤလၢအဝဲန့ၣ် Jordan, Syria ဒီး Saudi Arabia ဘၣ် ပာ်ဃုာ်စ့ၢ်ကီးဝဲဒၣ်နီၤ ထံကီၢ် Muslim ထံကီၢ်လၢအမ့ၢ်ဒၣ် Morocco နီၤ ဒီး Tunisia နီၤ ဒီး Tunisia ဒီးအဝဲန့ၣ် အဂၤနီၤ Muslim ထံကီၢ်အဂၤသ့ၣ်တဖၣ်လၢအအိၣ်လၢတၢ်လီၢ်ဖဲန့ၣ် အဝဲသ့ၣ်တဖၣ်န့ၣ်နီၤ ဆီၣ်ထွဲဒၣ် Nasser နီၤ တဲဒၣ်မ့ၢ် သုမ့ၢ်လိၣ်ဝဲဒၣ်သုးန့ၣ် ပကဟ့ၣ်လီၤဒၣ်ခဲလၢာ်နီၤ သုမ့ၢ်လိၣ်ဝဲဒၣ်နီၤ သုးတၢ်ဆီၣ်ထွဲန့ၣ်နီၤ ပကဟ့ၣ်လီၤဝဲဒၣ်နီၤ ဒီးတၢ်ဂံၢ်ဝဲဒၣ်မုၢ်နံၤလၢတၢ်ဒုးကစးထီၣ်န့ၣ်နီၤ တၢ်စးထီၣ်ဂံၢ်ဝဲဒၣ်လၢကီၢ်စူရ့နီၤ Syria ပူၤဖဲန့ၣ်နီၤ ဒီး Syria န့ၣ်နီၤ အဝဲမ့ၢ်ဝဲဒၣ်ထံကီၢ်တဘ့ၣ်လၢနီၤ အကဲဝဲဒၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ အဆီၣ်ထွဲဝဲဒၣ် Arab အသုးမုၢ်သ့ၣ်တဖၣ် တကးဒံးဘၣ် မ့ၢ်စ့ၢ်ကီးဝဲဒၣ်ထံကီၢ်တဘ့ၣ်လၢ Russia နီၤ Russia အဝဲန့ၣ် ပတဲတၢ်လဲၣ် သူၣ်လီၤဝဲဒၣ်အသုးဒဲအလီၢ်လၢမုၢ်ထီၣ်တၢ်ခၢၣ်သးဖဲန့ၣ်နီၤ ဒီးဖဲန့ၣ်အဆၢကတီၢ်န့ၣ်နီၤ Russia အ state အခိၣ်န့ၣ် မ့ၢ်ဝဲဒၣ်အဝဲန့ၣ် Alexander, Alexei နီၤ Alexei Kosygin နီၤ Alexei Kosygin န့ၣ် အကဲဝဲဒၣ် Russia အခိၣ်ဖဲန့ၣ် ဒီးဘၣ်ဃးဝဲဒၣ်လၢတၢ်ဒုးတခါအံၤန့ၣ်နီၤ Russia စ့ၢ်ကီး အဝဲသ့ၣ်မ့ၢ်ဝဲဒၣ်ပှၤရ့ဒိၣ်တဖု ဘၣ်မနုၤဃိလဲၣ် Russia န့ၣ်နီၤ အဝဲသ့ၣ်သူၣ်လီၤဝဲဒၣ်အသုးတၢ်လီၢ်တၢ်ကျဲသ့ၣ်မတၤသ့ၣ်လၢ Syria နီၤ ကီၢ်စူရ့အပူၤ ဒီးအဝဲသ့ၣ်အဲၣ်ဒိး control ဝဲဒၣ်မုၢ်ထီၣ်တၢ်ခၢၣ်သးတကးဒံးဘၣ် အဝဲသ့ၣ်သးဟ့ဝဲဒၣ် အံၣ်စရ့လး အဝဲန့ၣ်ဘၣ်တၢ် support လၢကီၢ်အမဲရကၤနီၤ အံၣ်စရ့လးဒီးကီၢ်အမဲရကၤန့ၣ် ကဲဝဲဒၣ် အဝဲန့ၣ်သိၣ်မှံၤနီၤ အဃိသတးန့ၣ် တၢ်ဒုးကစးထီၣ်ဝဲဒၣ်အခီၣ်ထံးန့ၣ်နီၤ လၢန့ၣ် Abdel Nasser လၢအကဲဝဲဒၣ် Egypt နီၤ ကီၢ်အဲၤကူပတူးအခိၣ်ဒၣ်ဝဲန့ၣ်နီၤ အဝဲန့ၣ်နီၤ အဲၣ်ဒိးမၤဟးဂီၤဝဲဒၣ်ကီၢ်အံၣ်စရ့လး ဒီးပှၤလၢအဆဲးခွဲးထီၣ်ဝဲအခံန့ၣ်မ့ၢ်ဒၣ် Russia နီၤ Russia ဖဲန့ၣ်ဆၢကတီၢ်န့ၣ်နီၤ အဝဲ intelligence မ့ၢ်နီၤ အတၢ်မဲာ်ချံန့ၣ်နီၤ တဲပျးဟ့ၣ်ဝဲဒၣ်တၢ်ကစီၣ်လၢ Abdel Nasser နီၤ တဲဝဲဒၣ်လၢ အဝဲန့ၣ်နီၤ ပှၤအံၣ်စရ့လးသ့ၣ်တဖၣ်န့ၣ် အဝဲသ့ၣ်ဟဲသူၣ်လီၤဝဲဒၣ်အသုးသ့ၣ်မတၤသ့ၣ်လၢ ကီၢ်စူရ့နီၤ ကီၢ်စူရ့အဝဲန့ၣ်အကီၢ်ဆၢဖဲန့ၣ်လံနီၤ အဝဲသ့ၣ်ကစးထီၣ်တၢ်ဒုးလီၤနီၤ ဟ့ၣ်ဝဲဒၣ်တၢ်ကစီၣ်ဒ်န့ၣ်နီၤ အဃိသတးန့ၣ် ကဲထီၣ်ဝဲဒၣ်တၢ်တခါလၢနီၤ ဒ့ၣ်တဘ့ၣ်လၢအသးလီၤဖုလီၤလၢအဝဲန့ၣ် ကမါပူၤဒီးပှၤလဲၤထီၣ်ထွဲန့ၢ်အခံကန့ၣ် အဃိသတးန့ၣ် Nasser န့ၣ် စးထီၣ်ကရၢကရိဒီးဘိးဘၣ်ရၤလီၤဝဲဒၣ်တၢ်ဒုးနီၤ လၢကထီၣ်ဒုးဝဲဒၣ်နီၤ ကီၢ်အံၣ်စရ့လး ဒီးတဲဝဲဒၣ်နီၤ အံၣ်စရ့လး ကီၢ်အံၣ်စရ့လးဝဲအံၤန့ၣ်နီၤ ယမ့ၢ်န့ၢ်ဘၣ်ဝဲဒၣ်သုးတၢ်ဆီၣ်ထွဲနီၤ သုးတၢ်ဆီၣ်ထွဲလၢလၢာ်ဆ့ဆ့န့ၣ်နီၤ ယမၤလီၤပှီၢ်ကွံာ်အီၤလၢအနၣ်ရံၣ်အပူၤလီၤတံၢ်လီၤနီၤ ဘၣ်ဆၣ်ဒီးလၢခံန့ၣ် တၢ်ကစီၣ်က့ၤပာ်ဖျါထီၣ်က့ၤဝဲဒၣ်လၢနီၤ Russia ဟ့ၣ်ဝဲဒၣ်တၢ်ကစီၣ်န့ၣ် တမ့ၢ်ဝဲဒၣ်အမ့ၢ်အတီဘၣ် ကမၣ်ဒီး Russia ဒၣ်ဝဲန့ၣ် က့ၤတဲပျးက့ၤဝဲဒၣ် အဝဲန့ၣ် Egypt အဲၤကူပတူး ဘၣ်ဆၣ်ဒီးဖဲန့ၣ်အဆၢကတီၢ်န့ၣ်နီၤ ဖဲန့ၣ်အဆၢကတီၢ်န့ၣ် တၢ်ဒုးတၢ်ယၤအဝဲန့ၣ် အကဒုန့ၣ် လီၤဘၣ်ဝဲဒၣ်လၢအရၣ်ဘီမုၢ်ခဲလၢာ်လံနီၤ အဝဲသ့ၣ်သူၣ်ဆူၣ်သးဂဲၤနီၤ အဝဲသ့ၣ် ဟဲလီၤလၢကျဲမုၢ်ခိၣ်ဒီးကိးပသူထီၣ်ဝဲဒၣ်နီၤ ပကဒုးဝဲဒၣ်ကီၢ်အံၣ်စရ့လး ပကမၤလီၤပှီၢ်ကွံာ်ကီၢ်အံၣ်စရ့လး ပကမၤန့ၢ်က့ၤဝ့ၢ်ယရူၤၡလ့ၣ်နီၤ ဒီးဖဲန့ၣ်န့ၣ်နီၤ Nasser ဒၣ်ဝဲန့ၣ် အဝဲဃၣ်က့ၤအလီၢ်ခံတန့ၢ်လၢၤဘၣ် ဘၣ်မနုၤဃိလဲၣ် ပှၤကမျၢၢ်န့ၣ် အဲၣ်ဒိးလၢအဝဲလဲၤဒုးတၢ် ဒီးသုးခိၣ်သုးနၢ်သ့ၣ်တဖၣ်စ့ၢ်ကီး အဲၣ်ဒိးလၢ သုးခိၣ်သုးနၢ်သ့ၣ်တဖၣ်စ့ၢ်ကီးနီၤ အဲၣ်ဒိးလၢအဝဲလဲၤဒုးတၢ်မ့ၢ်နီၤ အဃိသတးန့ၣ် တဲဒၣ်လၢဘၣ်သ့ၣ်သ့ၣ် အဝဲမ့ၢ်တလဲၤဒုးလၢၤတၢ်ဘၣ် ဘၣ်သ့ၣ်သ့ၣ် အဝဲမ့ၢ်တဲလၢပတလဲၤဒုးလၢၤတၢ်ဘၣ်အီၤဒ်န့ၣ်နီၤ ကတုၤဝဲဒၣ်အပတီၢ်လၢနီၤ ပှၤကပူထီၣ်လီထီၣ်ဒီးပှၤကမၤသံအီၤနီၤ ဒီးဖဲန့ၣ်အဆၢကတီၢ်န့ၣ်နီၤ ထံကီၢ်အါဘ့ၣ်န့ၣ်နီၤ လီၤဆီဒၣ်တၢ် Muslim ထံကီၢ်သ့ၣ်တဖၣ်န့ၣ် အဝဲအဲၣ်ဒိးမၤလီၤပှီၢ်ကွံာ်ဝဲဒၣ်ကီၢ်အံၣ်စရ့လးနီၤ ဒီးကီၢ်စူရ့ဒၣ်ဝဲန့ၣ်နီၤ အခိၣ်နၢ်သ့ၣ်တဖၣ်န့ၣ် အသုးခိၣ်သုးနၢ်သ့ၣ်တဖၣ်န့ၣ် တဲလီၤဝဲဒၣ်နီၤ Arab အထံကီၢ်သ့ၣ်တဖၣ်န့ၣ်နီၤ မ့ၢ်ပှၤလၢအတကျၢၤသံဘၣ် အတဘူၣ်တၢ်ဘၣ် အပျံၤတၢ်နီၤ အံၣ်စရ့လးဆံးဆံးဖိလီၤန့ၣ် လဲၤဒုးဝဲတဘူၣ်ဘၣ်နီၤ ဆီတခုၣ်ထီၣ်လၢအသးခံကန့ၣ်နီၤ အဃိသတးန့ၣ်နီၤ ထံကီၢ်သ့ၣ်တဖၣ်ဂဲၤဆၢထၢၣ်သကိးဝဲဒၣ်နီၤ လၢကဟဲ အဝဲန့ၣ်ထီဒါဝဲဒၣ်နီၤ ကီၢ်အံၣ်စရ့လး ဒီးဖဲန့ၣ်န့ၣ်နီၤ ကီၢ်အဲၤကူပတူးန့ၣ် အဝဲစးထီၣ်ဆှၢလီၤဝဲဒၣ်နီၤ စးထီၣ်ဆှၢလီၤဝဲဒၣ်အသုးမုၢ်သ့ၣ်တဖၣ်နီၤ အသုးမုၢ်သ့ၣ်တဖၣ်လၢ Sinai နီၤ လၢ Sinai အဝဲန့ၣ် Sinai Desert ဖဲန့ၣ်နီၤ လၢ Sinai မဲမုၢ်ခိၣ်ဖဲန့ၣ်နီၤ Sinai မဲမုၢ်ခိၣ်န့ၣ် အကဲဝဲဒၣ်နီၤ နထံၣ်ဝဲဒၣ်တၢ်လၢလါဖိတက့ၢ်န့ၣ် အကဲဝဲဒၣ်နီၤ အံၣ်စရ့လးနီၤ ဒီးလၢအမဲာ်ညါန့ၣ်ကဲဒၣ် Sinai နီၤ ဒီးလၢအမဲာ်ညါတပၤန့ၣ်ကဲဒၣ် အဝဲန့ၣ်အဖီလာ်ဖဲန့ၣ်န့ၣ် ကီၢ်အဲၤကူပတူး Egypt နီၤ အဃိသတးန့ၣ် ကီၢ်အံၣ်စရ့လးဒီးကီၢ်အံၣ်စ့အဘၢၣ်စၢၤန့ၣ် အိၣ်ဝဲဒၣ်မဲမုၢ်ခိၣ်တဘ့ၣ်လၢအမ့ၢ်ဝဲဒၣ်နီၤ Sinai နီၤ, Sinai မဲမုၢ်ခိၣ်တဘ့ၣ်နီၤ. ဒီးဖဲန့ၣ်န့ၣ်နီၤ လၢ Sinai မဲမုၢ်ခိၣ်အကတၢၢ်န့ၣ် အိၣ်ဝဲဒၣ် Zulqarnain နီၤ. Zulqarnain န့ၣ် အကဲဝဲဒၣ် ကနၢလၢပှၤအဝဲသ့ၣ်တ့ထီၣ်ဝဲဒၣ်လၢကဘီသ့ၣ်မတၤသ့ၣ် လဲၤထီၣ်က့ၤလီၤတၢ်အဂီၢ်နီၤ. ဒီးလၢ Gaza နီၤ, Gaza ဖဲန့ၣ်အီၤဒ်န့ၣ်နီၤ မ့ၢ်ဝဲဒၣ်ပှၤ Palestine နီၤ, Palestine အိၣ် ဒီးနမ့ၢ်ကွၢ်ဝဲဒၣ်လၢနီၤ ကီၢ်အံၣ်စရ့လးအကလံၤစိတခီန့ၣ် Syria နီၤ, ဒီးနမ့ၢ်ကွၢ်လၢအကလံၤထံးတခီန့ၣ် Jordan နီၤ, ဒီးအဝဲန့ၣ်မ့ၢ်ဝဲဒၣ်ထံကီၢ်ထံထံဖိတဘ့ၣ်လၢအိၣ်ဘၢဝဲဒၣ် အိၣ်ဝးတရံးဒီးအဒုၣ်ဒါနီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကီၢ်အံၣ်စရ့လးအဝဲန့ၣ် အကိတိာ်ခိၣ်ကျၢၢ်နီၤ လၢအမ့ၢ်ဝဲဒၣ် Levi Eshkol အီၤဒ်န့ၣ် အဝဲတအဲၣ်ဒိးဒုးတၢ်နီတစဲးဘၣ်နီၤ. အဃိသတးန့ၣ် အဝဲလဲၤဝဲဒၣ်လၢကီၢ်အမဲရကၤနီၤ, ဟဲဝဲဒၣ်နီၤ ဆှၢလီၤဝဲဒၣ်အဝဲန့ၣ် အပှၤခၢၣ်စးတဂၤလၢကီၢ်အမဲရကၤလၢကလဲၤထံၣ်လိာ်သးဒီး အမဲရကၤကိတိာ် အမဲရကၤ president နီၤ လၢအမ့ၢ်ဝဲဒၣ် President Lyndon Johnson နီၤ. အဝဲန့ၣ်ကဟဲထံၣ်လိာ်ဝဲဒၣ်သးလၢကီၢ်အမဲရကၤ အဝဲန့ၣ် president လၢကဟဲဃ့ဝဲဒၣ်တၢ်မၤစၢၤနီၤ. ဖဲန့ၣ်အဆၢကတီၢ်န့ၣ်နီၤ ဖဲလၢ President Johnson ပၢတၢ်ဆၢကတီၢ်န့ၣ် မ့ၢ်စ့ၢ်ကီးဝဲဒၣ်လၢအမဲရကၤဒုးတၢ်ဒီး Vietnam နီၤ. အဃိသတးန့ၣ် Johnson အီၤဒ်န့ၣ် အဝဲအမံၤတဂ့ၤသၣ်တဂ့ၤဘၣ်လၢ Vietnam တၢ်ဒုးတခါအံၤနီၤ, ဒီး Vietnam တၢ်ဒုးန့ၣ် အမဲရကၤသုးဖိသ့ၣ်သံဝဲဒၣ်အါမးနီၤ. အဃိသတးန့ၣ် အဝဲတအဲၣ်ဒိးမၤဘျးစဲသးဒီးတၢ်ဒုးအသီတခါဘၣ်နီၤ. အဝဲမ့မ့ၢ်ဒၣ်လဲၣ် အံၣ်စရ့လးအသိၣ်မှံဒၣ်လဲၣ်နီၤ, အံၣ်စရ့လးဃ့တၢ်မၤစၢၤန့ၣ် အဝဲသ့ၣ်တဲဒၣ်မ့ၢ်နီၤ ပဒိသူၣ်ဒိသး ပသးကညီၤသု ဘၣ်ဆၣ်ဒီးနီၤ ပမၤစၢၤသုတသ့ဘၣ်နီၤ, တဲဒၣ်ဒ်န့ၣ်. အဃိသတးန့ၣ် အံၣ်စရ့လးန့ၣ်က့ၤကဒါက့ၤနီၤ. ဒီးအဝဲန့ၣ် လါယူၤဘူးထီၣ်လံနီၤ, တုၤလီၤဝဲဒၣ်လၢလါမ့ၤ အဝဲန့ၣ် 23 သီဖဲန့ၣ်အီၤဒ်န့ၣ်နီၤ, အဝဲန့ၣ် တၢ်ဒုးအသဟီၣ်န့ၣ်မ့ၢ်နီၤ, တၢ်ဒုးကစးထီၣ်ဝဲဒၣ်အသဟီၣ်န့ၣ် ဒ်ယံာ်ဒ်ဆူၣ်ထီၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်ပျံၤတၢ်ဖုးတၢ်နီၤ, ဒီးအဝဲသ့ၣ်ဃ့ထီၣ်ဝဲဒၣ် Levi Eshkol နီၤ, ဃ့ထီၣ်ဝဲဒၣ် Eshkol လၢကဟ့ၣ်အဝဲသ့ၣ်လၢသုးခိၣ်နီၤ, တဲဒၣ် give us a general, ဟ့ၣ်ပှၤသုးခိၣ်တဂၤ ဟ့ၣ်ပှၤသုးခိၣ်တဂၤနီၤ, နသးပှၢ်လံနီၤ, နတမၤတၢ်တဲာ်တဲာ်ဖျုးဖျုးဘၣ်နီၤ. အဃိသတးန့ၣ် ပလိၣ်ဘၣ်ဝဲဒၣ်သုးခိၣ်တဂၤလၢကဆှၢပှၤလၢတၢ်ဒုးနီၤ. မ့မ့ၢ်ဒၣ်အဝဲန့ၣ် Eshkol န့ၣ် အဝဲတအဲၣ်ဒိးစးထီၣ်တၢ်ဒုးဘၣ်နီၤ, ဒီးအဝဲတဲဒၣ်နာ်က့သ့ၣ် တတဲာ်ဖျုးဖျုးတအိၣ်ဘၣ်အဃိန့ၣ်နီၤ, လၢန့ၣ်အီၤပှၤဂီၢ်မုၢ်အီၤန့ၣ်န့ၣ် ထံၣ်ဝဲဒၣ်နီၤ တၢ်ဂီၤသ့ၣ် သတင်းစာ မ့ၢ်နီၤ, သတင်းစာ သ့ၣ်မတၤသ့ၣ် တၢ်ကစီၣ်အဝဲန့ၣ် လံာ်တၢ်ကစီၣ်သ့ၣ် ပာ်ဖျါထီၣ်ဝဲဒၣ် တၢ်တိမ့ၢ်နီၤ, တၢ်ဂီၤလၢပှၤတ့ဝဲဒၣ်လၢနီၤ, အဝဲန့ၣ် NASA ဒီးအဝဲန့ၣ် အကါထဲဖးဒိၣ်န့ၣ်နီၤ ထီၣ်ယီၢ်ဝဲဒၣ်အဝဲသ့ၣ်အကိတိာ်ခိၣ်ကျၢၢ်ဖဲလၢအမံမုာ်အဆၢကတီၢ်နီၤ, အဲၣ်ဒိးစံးတၢ်န့ၣ်နီၤ, အဝဲသ့ၣ်အမဲာ်တကၠီၤဒီးနါတကၠီၤဒ်လၢတၢ်ဒုးအဆၢကတီၢ်န့ၣ် ဒုၣ်ဒါန့ၣ်နီၤ ကဝီၤဃာ်ဝးဝးလၢ အဝဲန့ၣ် ကမၤလီၤပှီၢ်ကွံာ်အံၣ်စရ့လးလီၤနီၤ. ဒီးတၢ်ဝဲန့ၣ်နီၤ အံၣ်စရ့လးသ့ၣ်တဖၣ်ဖုးသံပျီၢ်သံဝဲ ဘၣ်မနုၤဃိလဲၣ် လၢအပူၤကွံာ်အနံၣ် 20 န့ၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်နီၤ Nazi နီၤ လၢ Germany Nazi သ့ၣ်တဖၣ်န့ၣ်နီၤ ကကျဲးစၢးမၤလီၤတူာ်ဝဲဒၣ်ပှၤအံၣ်စရ့လး ပှၤယူဒၤဖိနီၤ, မ့ၢ်စ့ၢ်ကီးပှၤအံၣ်စရ့လးဖိသ့ၣ်တဖၣ် ပှၤယူဒၤဖိအစၢၤသွဲၣ်လၢမၤသံဝဲဒၣ်ပှၤယူဒၤဖိနီၤ, အဝဲန့ၣ်ဃုကကွဲၢ်ညါထဲန့ၣ်နီၤ. အဃိသတးန့ၣ် တၢ်ဝဲန့ၣ်ကဲထီၣ်ဝံၤ 19 နံၣ်ဒ်လီၤနီၤ, တမ့ၢ်မးဒ်အနံၣ် 20 ဘၣ် 19 နံၣ်ဝံၤအလီၢ်ခံန့ၣ်နီၤ, ခဲအံၤန့ၣ် အဝဲသ့ၣ်ကွၢ်ဆၢၣ်မဲာ်ဘၣ်ကဒီးဝဲဒၣ်လၢအဒုၣ်ဒါသ့ၣ်တဖၣ်န့ၣ် အဲၣ်ဒိးမၤဟးဂီၤကွံာ်ကဒီးလၢလၢဆ့ဆ့နီၤ, ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ပျံၤဝဲဒၣ်တၢ်ဒိၣ်မးနီၤ. ဒီးတုၤလၢအဝဲန့ၣ် Levi Eshkol ဒၣ်ဝဲန့ၣ်နီၤ အဝဲမၤဝဲတဘၣ်လၢၤဘၣ်နီၤ, လၢအိၣ်ဖှိၣ်ဝဲဒၣ်လၢခံကတၢၢ်တဘျီန့ၣ်နီၤ, အဝဲန့ၣ်တၢ်ဒုးန့ၣ်ကစးထီၣ်လီၤနီၤ, အဝဲအီၤဒ်န့ၣ် အသုးခိၣ်သုးနၢ်တဲအီၤမ့ၢ်နီၤ, ပသုးနီၣ်ဂံၢ်န့ၣ်မ့ၢ်နီၤ ကဲဒၣ် reserve နီၤ, ကဲဒၣ်သုးပာ်ကီၤလီၤနီၤ, ပမ့ၢ်ကဒုးတၢ်န့ၣ် ပကဘၣ်စးထီၣ်တဘျီဃီလီၤနီၤ, တၢ်ဆၢကတီၢ်တအိၣ်ဝဲဒၣ်လၢ ပကဘၣ်အိၣ်ခိးဝဲဒၣ် အဝဲန့ၣ် ပကဘၣ်အိၣ်ခိးဝဲဒၣ် ကီၢ်အဲၤကူပတူးကစးထီၣ်ဝဲဒၣ်တၢ်ဒုးန့ၣ် ပအိၣ်ခိးဒီနွံနံၣ် တၢ်ဆၢကတီၢ်တအိၣ်လၢၤဘၣ်နီၤ. အဃိသတးန့ၣ် တုၤလၢခံကတၢၢ်န့ၣ်နီၤ Levi Eshkol န့ၣ် အမၤဝဲတဘၣ်လၢၤဘၣ်နီၤ, အမၤဝဲတဘၣ်လၢၤဘၣ်. ဖဲန့ၣ်န့ၣ် တဲဒၣ်ပှၤပိာ်မုၣ်သ့ၣ်တဖၣ်န့ၣ် အဝဲသ့ၣ် ကိးပသူထီၣ်ဝဲဒၣ်လၢကျဲမုၢ်ခိၣ်နီၤ, ဃ့ထီၣ်ဝဲဒၣ်နီၤ, တဲဒၣ် ဟ့ၣ်ပှၤသုးခိၣ်ကျၢၢ် ဟ့ၣ်ပှၤသုးခိၣ်ကျၢၢ်တဂၤဒီးကိးထီၣ်ဝဲဒၣ် Moshe Dayan နီၤ. ဒီး Moshe Dayan န့ၣ်နီၤ ကဲဒၣ်ပှၤလၢအမံၤဟူသၣ်ဖျါဝဲဒၣ်တဂၤနီၤ. ဒီးအဝဲန့ၣ် Moshe Dayan လၢအမဲာ်ချံဝဲဒၣ်တခီနီၤ, အဝဲန့ၣ် Moshe Dayan ဒီးအဝဲမ့ၢ်ဝဲဒၣ်ပှၤတဂၤလၢအဒုးတၢ်ဖျဲးမး, ဒီးအဝဲဒုးတၢ်န့ၣ် တဲာ်တဲာ်ဖျုးဖျုးနီၤ, ဒီးအဆၢတဲာ်တၢ်န့ၣ်တဲာ်နီၤ, အဝဲန့ၣ် တကွၢ်ကဒါလီၢ်ခံဘၣ်နီၤ, မ့ၢ်ဘၣ်ဃးလၢတၢ်ဒုးတဖၣ်န့ၣ်. အဃိသတးန့ၣ် ပှၤကမျၢၢ်သ့ၣ်တဖၣ်န့ၣ်နီၤ အဝဲသ့ၣ်ကိးပသူထီၣ်ဝဲဒၣ်နီၤ လၢပှၤကဟ့ၣ်လီၤအဝဲသ့ၣ်လၢ Moshe Dayan နီၤ လၢကကဲထီၣ်ဝဲဒၣ်အဝဲသ့ၣ်အသုးခိၣ်ကျၢၢ်နီၤ, ဒီးအဝဲသ့ၣ်တဖၣ်န့ၣ်နီၤ လိၣ်ဘၣ်ဝဲဒၣ်ပှၤတဂၤနီၤ လၢကဆှၢအီၤလၢတၢ်ဒုးတဘျီညါအံၤ ဒီးလိၣ်ဘၣ်ဝဲဒၣ်ပှၤသုးခိၣ်ခိၣ်နၢ်တဂၤလၢ အကဆၢတဲာ်တၢ်တဲာ်တဲာ်ဖျုးဖျုးလၢ ကဟ့ၣ်အဝဲသ့ၣ်သးတၢ်ဂံၢ်တၢ်ဘါတကးဒံးဘၣ် ကဟ့ၣ်အဝဲသ့ၣ်တၢ်ဘံၣ်တၢ်ဘၢမ့ၢ်နီၤ. ဒ်သိးခိၣ်နၢ်လၢအမၤတၢ်မ့ၢ်တတဲာ်တဖျုးဘၣ်န့ၣ်နီၤ နမ့ၢ်ဘၣ်အိၣ်လၢခိၣ်နၢ်ဒ်န့ၣ်အဖီလာ်န့ၣ်နီၤ နပျံၤတၢ်ဖုးတၢ်မ့ၢ်နီၤ ဘၣ်မနုၤဃိလဲၣ် တၢ်မနုၤကကဲထီၣ်ဒဲနၤတသ့ၣ်ညါဘၣ်. အဃိသတးန့ၣ် အဝဲသ့ၣ်အဲၣ်ဒိးဝဲဒၣ်လၢ Moshe Dayan ဒီးဝဲကဆှၢဝဲဒၣ်သုးနီၤ. လၢခံကတၢၢ်န့ၣ်နီၤ အဝဲန့ၣ် Eshkol န့ၣ် မၤတဘၣ်လၢၤဘၣ် အဃိသတးန့ၣ် တီထီၣ်ဝဲဒၣ် Moshe Dayan လၢကကဲထီၣ်ဝဲဒၣ်နီၤ သုး defense force မ့ၢ်နီၤ သုးခိၣ်ကျၢၢ်ဖးဒိၣ်လၢကဆှၢဝဲဒၣ်တၢ်ဒုးတဘျီညါအံၤနီၤ. ဒီးအဝဲန့ၣ်တၢ်ကိးဝဲဒၣ် conference လၢခံကတၢၢ်တဘျီန့ၣ်နီၤ Moshe Dayan ဒီးဝဲနီၤ take over နီၤ အဝဲမၤတၢ်ဆၢတဲာ်ခဲလၢာ်ခဲဆ့နီၤ ဒီးအဝဲတဲဝဲဒၣ်မ့ၢ်နီၤ တၢ်ဒုးတဘျီညါအံၤန့ၣ်နီၤ ပကဘၣ်ဒုးနီၤ ပကဘၣ်ဒုးဒီးပကဘၣ်ဒုးဝဲဒၣ်တဲာ်တဲာ်ဖျုးဖျုးနီၤ ဒီးအဝဲပၢဝဲဒၣ်နီၤ အံၣ်စရ့လးအသုးမုၢ်ခဲလၢာ်ခဲဆ့နီၤ အဝဲ activate ဝဲဒၣ်တဘျီဃီနီၤ activate ထီၣ်ဝဲဒၣ် ဒီးတဲဒၣ်တၢ်တဟါန့ၣ်မ့ၢ်နီၤ တၢ်ဒုးန့ၣ် စးထီၣ်ဝဲဒၣ်လၢလါကၠူၤ 5 သီနီၤ ဒီးတချုးဒံးလၢလါကၠူၤ 5 သီတုၤတဟါန့ၣ်နီၤ သုးသ့ၣ်တဖၣ်လၢကီၢ်အံၣ်စရ့လးပူၤခဲလၢာ်န့ၣ်နီၤ ပှၤ activate မ့ၢ်နီၤ စံးတၢ်န့ၣ် ပှၤရၤလီၤဝဲဒၣ်တၢ်ကစီၣ်လၢသုးခဲလၢာ်န့ၣ်နီၤ အိၣ်လၢဟံၣ်အလၢဖဲလဲၣ်ဖဲလဲၣ်န့ၣ် ကဘၣ်ဟဲက့ၤဒီးကဘၣ်လဲၤဝဲဒၣ်တၢ်ဒုးလီၤနီၤ ပှၤ activate ဝဲဒၣ်တဘျီဃီနီၤ ဒီး Moshe Dayan န့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်နီၤ တဲဝဲဒၣ် ပကဘၣ်ဒုးဝဲဒၣ်ပှၤသ့ၣ်တဖၣ်အံၤဒ်လဲၣ်နီၤ အဃိသတးန့ၣ် အဝဲ strategy ဖဲအံၤကနၣ်နီၤ အဝဲ strategy ဂ့ၤမးနီၤ တၢ်ဒုးစးထီၣ်ဝဲန့ၣ်နီၤ အဝဲ surprise ဝဲဒၣ်နီၤ surprise ဝဲဒၣ်အဝဲန့ၣ် ပှၤအဲၤကူပတူးဖိနီၤ ဒီးလါကၠူၤ 1 သီတုၤဝဲဒၣ်လၢ 4 သီနီၤ တချုးဒံးလၢတၢ်ဒုးစးထီၣ်ဘၣ်န့ၣ်နီၤ အဝဲန့ၣ် Moshe Dayan ဒီးဝဲနီၤ အဝဲဟံးန့ၢ်ဝဲဒၣ်နီၤ တၢ်စိတၢ်ကမီၤခဲလၢာ်ဘၣ်ဃးလၢသုးဂ့ၢ်ဝီတပၤနီၤ လၢသုးဂ့ၢ်ဝီတပၤလၢကစးထီၣ်ဝဲဒၣ်တၢ်ဒုးဒီးကတဲာ်ကတီၤဝဲဒၣ်နီၤ ဖဲန့ၣ်အဆၢကတီၢ်ဒၣ်လဲာ်နီၤ တုၤလၢတၢ်ဒုးကစးထီၣ်အဆၢကတီၢ်ဒၣ်လဲာ်န့ၣ်နီၤ Eshkol ဆှၢလီၤဒံးဝဲဒၣ်အဝဲန့ၣ် အဝဲသ့ၣ်အ intelligence တဂၤလၢကလဲၤထံၣ်လိာ်သးဒီး CIA လၢအဝဲန့ၣ် Washington ဘၣ်ဆၣ်ဒီးနီၤ အမဲရကၤအီၤဒ်န့ၣ် တအဲၣ်ဒိးမၤစၢၤနီတမံၤဘၣ်နီၤ တအဲၣ်ဒိးမၤစၢၤစံးဒၣ်န့ၣ် အဝဲသ့ၣ်တအဲၣ်ဒိးနုာ်လီၤတၢ်ဒုးဘၣ် ဒီးတၢ်ဒုးဝဲအံၤန့ၣ် အံၣ်စရ့လးအတၢ်ဒုးဒီးအဂၤတမံၤန့ၣ် အဝဲသ့ၣ်တဲဒၣ်လၢနီၤ ပနာ်ဝဲဒၣ်လၢအံၣ်စရ့လးအိၣ်ဒီးအသုးဂံၢ်ဘါလၢလၢပှဲၤပှဲၤဒီးအဝဲန့ၣ်တၢ်သ့တၢ်ဘၣ်လၢကဒုးဝဲဒၣ်ဒုၣ်ဒါနီၤ အဃိသတးန့ၣ် အဝဲသ့ၣ်တအဲၣ်ဒိးနုာ်လီၤဝဲဘၣ်နီၤ ဒီးတၢ်ဒုးစးထီၣ်ဝဲန့ၣ်နီၤ စးထီၣ်ဝဲဒၣ်လၢဂီၤခီနီၤ ဂီၤခီအဝဲန့ၣ် လါကၠူၤ 5 သီဂီၤခီန့ၣ်နီၤ ပှၤအံၣ်စရ့လးဖိန့ၣ် ပှၤအံၣ်စရ့လးဖိအသုးန့ၣ်နီၤ surprise ဝဲဒၣ်နီၤ ဟ့ၣ်ဝဲဒၣ် surprise ဝဲဒၣ်ဒုၣ်ဒါနီၤ မၤဝဲဒၣ်ဒ်လဲၣ်နီၤ ဂီၤခီ အတဲဒၣ်မ့ၢ်နီၤ ပကမၤဖုသံပျီၢ်သံဝဲဒၣ် ပှၤအဲၤကူပတူးဖိဖဲအအီၣ်ဝဲဒၣ်ဂီၤတၢ်အီၣ်ဆၢကတီၢ် ဒီးတၢ်ဒုးစးထီၣ်ဝဲဒၣ်ဂီၤခီနၣ်ရံၣ် 10 နီၤ ဒီးတုၤဝဲဒၣ်လၢဟါလီၤခီနီၤ 8 နၣ်ရံၣ် ဒီးတၢ်စးထီၣ်ဝဲဒၣ်ဒ်လဲၣ်နီၤ အဝဲသ့ၣ်စးထီၣ်ဆိဝဲဒၣ်လၢအကလံၤကျိၤနီၤ အဝဲသ့ၣ်အိၣ်ဒီးကဘီယူၤသ့ၣ်မတၤသ့ၣ် စးထီၣ်ဝဲဒၣ်လၢကလံၤကျိၤဒီးတဲဝဲဒၣ်မ့ၢ်နီၤ ပကခးဝဲဒၣ်ကယဲၢ်အဝဲန့ၣ် အဲၤကူပတူး အဝဲန့ၣ် ပတဲတၢ်လဲၣ် အကဘီယူၤပျီခဲလၢာ်နီၤ အသုးကဘီယူၤပျီသ့ၣ်တဖၣ်ခဲလၢာ်ခဲဆ့တဘျီဃီနီၤ လၢတကတီၢ်ဃီအပူၤနီၤ ဒီးအတဲဒၣ် ဒ်သိးအဝဲအကဘီယူၤဒၣ်ဝဲန့ၣ် မၤဆၢပှၤသုတချုးနီၤ ဒုးပှၤသုတချုးနီတမံၤတဂ့ၤန့ၣ်နီၤ တချုးလၢခးကဘီယူၤဒံးဘၣ်န့ၣ် တၢတပတီၢ်န့ၣ် ခးဟးဂီၤဆိဝဲဒၣ်ကဘီယူၤအကျဲနီၤ ကဘီယူၤအကျဲသ့ၣ်န့ၣ် ခးဟးဂီၤကွံာ်ဝဲဒၣ်လၢာ်လၢာ်ဆ့ဆ့နီၤ runway နီၤ ခးဟးဂီၤကွံာ်ဝဲဒၣ်ခဲလၢာ်ခဲဆ့ မ့ၢ်ဝံၤန့ၣ်နီၤ မ့ၢ်ဝံၤန့ၣ် အဝဲသ့ၣ်ခးဝဲဒၣ်ကဘီယူၤကိးဘ့ၣ်ဒဲးနီၤ အဃိသတးန့ၣ်နီၤ တဲဒၣ်ဂီၤခီန့ၣ်နီၤ လၢ 5 နၣ်ရံၣ်အတီၢ်ပူၤ အဝဲန့ၣ် 3 နၣ်ရံၣ်အတီၢ်ပူၤလီၤမ့ၢ်နီၤ တမ့ၢ်မး 5 နၣ်ရံၣ်အတီၢ်ပူၤ 3 နၣ်ရံၣ်အတီၢ်ပူၤလီၤန့ၣ်နီၤ တၢ်ဒုးစးထီၣ်တဘျီဃီ 3 နၣ်ရံၣ်အတီၢ်ပူၤလံ 3 နၣ်ရံၣ်အတီၢ်ပူၤလီၤန့ၣ်နီၤ ကီၢ်အဲၤကူပတူးအသုးလၢကလံၤကျိၤတပၤန့ၣ် ဟးဂီၤလၢာ်လၢာ်ဆ့ဆ့နီၤ ခရံာ်ပၢၢ်လံမၤတၢ်တသ့လၢၤနီတမံၤဘၣ်နီၤ ကဘီယူၤဟးဂီၤ ပှၤနီၢ်ကဘီယူၤသံနီၤ ဖဲန့ၣ်န့ၣ် အကဘီယူၤခဲလၢာ်န့ၣ် အိၣ်ဝဲဒၣ်ဆံးအါလဲၣ်သ့ၣ်ယၤ 280 ဘ့ၣ်နီၤ အကဘီယူၤန့ၣ် အဘ့ၣ် 280 န့ၣ်နီၤ အံၣ်စရ့လးသုးန့ၣ် ခးဟးဂီၤကွံာ်ကိးဘ့ၣ်ဒဲး ဒီးကဘီယူၤအကျဲန့ၣ် ဟးဂီၤကွံာ်ဒၣ်ခဲလၢာ်ခဲဆ့နီၤ မ့ၢ်ဝံၤန့ၣ်နီၤ အဝဲသ့ၣ်တဲဝဲဒၣ်မ့ၢ်နီၤ ခဲအံၤန့ၣ် အဲၤကူပတူးဒၣ်ဝဲ အဝဲန့ၣ် အကလံၤကျိၤနီၤ အကလံၤ အသုးလၢကလံၤကျိၤန့ၣ်နီၤ လီၤပှီၢ်လံ အဃိသတးန့ၣ်နီၤ Syria နီၤ ကဘၣ်လဲၤဝဲဒၣ်လၢ Syria တပၤနီၤ မ့မ့ၢ်ဝဲဒၣ်ကီၢ်စူရံအကလံၤကျိၤန့ၣ်နီၤ တဲဝဲဒၣ်မ့ၢ်နီၤ ကမၤဝဲဒၣ်လၢအနၣ်ရံၣ်အတီၢ်ပူၤလီၤ ဒီးမ့မ့ၢ်ဝဲဒၣ် Jordan န့ၣ်နီၤ လၢအမံးနံးအပူၤလီၤန့ၣ် ဟးဂီၤကွံာ်လီၤနီၤ ဒီးလၢအနၣ်ရံၣ်အတီၢ်ပူၤန့ၣ် အဝဲသ့ၣ် ဃၣ်ကဒါအခိၣ်လၢအဝဲန့ၣ် ကီၢ်စူရံနီၤ Syria ဒီးမၤဟးဂီၤကွံာ်ဝဲဒၣ်ကဘီယူၤခဲလၢာ်, ဒီးကဘီယူၤပျီသ့ၣ်နီၤ ကဘီယူၤစံၣ်လီၤသ့ၣ် မၤဟးဂီၤကွံာ်ခဲလၢာ်. မ့ၢ်ဝံၤန့ၣ်နီၤ လၢ 5 မံးနံးအတီၢ်ပူၤလီၤန့ၣ် မၤဟးဂီၤကွံာ်ကဒီးဝဲဒၣ်နီၤ ကယၢအဝဲန့ၣ် Jordan နီၤ ကလံၤကျိၤခဲလၢာ်ခဲဆ့နီၤ. ဘျီဒ်န့ၣ်နီၤ တဲဝဲဒၣ်ပမၤဟးဂီၤဝဲဒၣ်နီၤ ကယၢဝဲဒၣ်ကလံၤကျိၤအဆိကတၢၢ်န့ၣ် ဘၣ်မနုၤဃိလဲၣ်နီၤ. နမ့ၢ်တမၤဟးဂီၤကလံၤကျိၤ နလဲၤထီၣ်ဆိလၢခီၣ်တပၤနီၤ စံးတၢ်န့ၣ် လဲၤလၢ ground နီၤ လဲၤထီၣ်ဒုးတၢ်လၢခီၣ်တပၤန့ၣ်နီၤ ကဘီယူၤမ့ၢ်ခးလီၤနၤဒ်န့ၣ် မၤနုၤလဲၣ် ဒ့ၣ်လီၤမ့ၢ်ဧါ. အဃိသတးန့ၣ် အဝဲသ့ၣ်အခုၣ်နူာ်စံၣ်နီၤ တၢ်ဒုးန့ၣ် အဝဲသ့ၣ် plan ဝဲန့ၣ် တၢ်ဆၢကတီၢ်န့ၣ် တအိၣ်အါဘၣ် ဒီးအဝဲသ့ၣ်ကဘၣ် surprise ဝဲဒၣ် တၢ်ဒုးကဲန့ၣ် နကဘၣ်မၤဖုးပျီၢ်တံၤနဒုၣ်ဒါလီၤ. ဘၣ်မနုၤဃိလဲၣ် ဒုၣ်ဒါအိၣ်အါမ့ၢ်ဧါနီၤ. အဃိသတးန့ၣ် နမ့ၢ် plan ဒီးအဝဲန့ၣ် နမ့ၢ်အဝဲန့ၣ်တမၤဖုးအဝဲသ့ၣ်ဒ်န့ၣ်ဘၣ်နီၤ အဝဲသ့ၣ်မ့ၢ်သ့ၣ်ညါအီၤဒ်န့ၣ်နီၤ န plan သ့ၣ်ဟးဂီၤသ့ၣ် အဃိသတးန့ၣ် အဝဲသ့ၣ်မၤဖုးသ့ၣ်ပျီၢ်တံၤဝဲဒၣ်နီၤ. ဒီးဖဲန့ၣ်အဆၢကတီၢ်န့ၣ်နီၤ အဝဲန့ၣ်ကီၢ်အဲၤကူပတူးဒီးဝဲဆှၢလီၤဝဲဒၣ်သုးလၢအကလးလၢ Sinai နီၤ အဝဲန့ၣ်လၢ Sinai အဝဲန့ၣ် မဲမုၢ်ခိၣ်ဖဲန့ၣ် ဒီဒူၣ်ဒီးပှၤသ့ၣ်တဖၣ်န့ၣ်နီၤ တသ့ၣ်ညါဘၣ်တၢ်နီတမံၤဘၣ် တၢ်ဒုးစးထီၣ်လံမးတသ့ၣ်ညါဘၣ်နီၤ လၢအကလဲၤဒုးတၢ်လၢတၢ်မဲာ်ညါသ့ၣ်တဖၣ်နီၤ လၢလီၢ်ခံန့ၣ် ပှၤလဲၤယါကွံာ်ကဘီယူၤခဲလၢာ် တၢ်ဒုးစးထီၣ်မးတသ့ၣ်ညါဘၣ်နီၤ အဝဲသ့ၣ်သ့ၣ်ညါတၢ်ဒုးတဘျီဃီန့ၣ်န့ၣ်နီၤ အံၣ်စရ့လးကဘီယူၤအိၣ်လၢအခိၣ်သးဃံဖီခိၣ်လံနီၤ. အဃိသတးန့ၣ် လၢအဝဲသ့ၣ်ယူၤထီၣ်ခါန့ၣ် လၢကလဲၤခးဟးဂီၤဝဲဒၣ်ပှၤကဘီယူၤပျီန့ၣ်စ့ၢ်ကီး အဝဲသ့ၣ်တဲဒၣ် အဝဲသ့ၣ်ယူၤဝဲဒၣ်ဖုပူၤဖိလီၤ. ဘၣ်မနုၤဃိလဲၣ် နယူၤဝဲဒၣ်မ့ၢ်ထီၣ်န့ၣ် ကလဲၤဘၣ်ဒၣ် radar ဒီး radar detect နီၤ ဖီၣ်ဝဲဒၣ်ကသ့မ့ၢ်နီၤ. အဃိသတးန့ၣ် အဝဲသ့ၣ်ယူၤဝဲဒၣ်ကဘီယူၤဖုပူၤဖိနီၤ ဒီးအဝဲန့ၣ်မၤဟးဂီၤကွံာ်ကဘီယူၤသ့ၣ်ခဲလၢာ်ခဲဆ့နီၤ ကဘီယူၤပျီဝံၤန့ၣ် အဝဲသ့ၣ်လဲၤဒုးဝဲဒၣ်လၢအဝဲန့ၣ် ခီၣ်တပၤနီၤ လဲၤဒုးဝဲဒၣ်လၢခီၣ်တပၤဒ်န့ၣ်နီၤ တၢခံသၢန့ၣ်နီၤ အဝဲန့ၣ် အဲၤကူပတူး အဝဲန့ၣ်အသုးမုၢ်သ့ၣ်တဖၣ်န့ၣ်နီၤ ဖီၣ်တၢ်ဖံးတၢ်မၤတချုးလၢၤဘၣ်နီၤ သံဂီၤမုၢ်ဂီၤပၤနီၤ ခးဝဲဒၣ် tank နီၤ အံၣ်စရ့လးအသုးလၢ tank နီၤ လၢအဝဲန့ၣ် tank ဖးဒိၣ်န့ၣ် ဟဲထီၣ်ဒီးခးအဝဲသ့ၣ်စ့ၢ်ကီး လၢကဘီယူၤစ့ၢ်ကီးခးအဝဲသ့ၣ်နီၤ. အဃိသတးန့ၣ် တဘျီဃီန့ၣ် လၢ 5 နၣ်ရံၣ်အတီၢ် တၢ်တနံၤဝဲန့ၣ်နီၤ 5 နၣ်ရံၣ်အတီၢ်ပူၤလီၤန့ၣ်နီၤ သုးလၢအကထိသ့ၣ်တဖၣ်နီၤ လၢအလဲၤသူၣ်လီၤအသးလၢနီၤ Sinai အဝဲန့ၣ် မဲမုၢ်ခိၣ်ဖဲန့ၣ်န့ၣ်နီၤ ကဲထီၣ်ဝဲဒၣ်တၢ်သွၣ်ခိၣ်နီၤ အဝဲသ့ၣ်သံဝဲဒၣ်ဒီးတနီၤနီၤန့ၣ် ဘၣ်ဒိဘၣ်ထံးနီၤ မ့ၢ်တသံဒံးဘၣ်နီၤ ဒီးပှၤသုးဖိတဂၤလၢအကွဲးဝဲဒၣ် တၢ်ဒုးကဲထီၣ်အဂ့ၢ်နီၤ ကွဲးပာ်ဝဲန့ၣ် က့ၤတဲက့ၤဝဲဒၣ်မ့ၢ်နီၤ တဲဒၣ်လၢ တၢ်ဆၢကတီၢ်ဖဲန့ၣ်ဆၢကတီၢ်န့ၣ်နီၤ လီၤဂာ်ဝဲဒၣ်လၢတၢ်ခီၣ်ဒ့န့ၣ် တဘၣ်ဝဲဒၣ်ဟီၣ်ခိၣ်ဘၣ် လီၤဂာ်ဝဲဒၣ်လၢအအိၣ်လၢထံဖီခိၣ်နီၤ ဒီးတၢ်ဒုးတၢ်ယၤဆၢကတီၢ်န့ၣ်နီၤ အဝဲန့ၣ် ဒ်တၢ်ပျံၤတၢ်ဖုးအီၤဒီးအိၣ်နီၤ တၢ်ဆူဒ်သိး မိၢ်ပှၢ်ဆါသ့ၣ်မတၤသ့ၣ်အိၣ်နီၤ ဘျီန့ၣ် သးဝံၣ်သ့ၣ် သးဝံၣ်သ့ၣ်ဘၣ်တၢ်အီထံသ့ၣ်မတၤသ့ၣ်အိၣ်နီၤ အဃိသတးန့ၣ် တၢ်ပျံၤတၢ်ဖုးဒ်န့ၣ်နီၤ ဒ်သိးတၢ်ပျံၤအကလီၤစှၤ တၢ်ခးတပျ့ၢ်ဝဲဒၣ်အကျိကန့ၣ်သ့ၣ်လီၤနီၤ ဒီးတကးဒံးဘၣ် ပှၤလၢအနီၣ်ဝဲဒၣ် tank ကါသ့ၣ်တဖၣ်န့ၣ် တဲဒၣ်မ့ၢ်နီၤ ပှၤသံဝဲဒၣ်ဂီၤမုၢ်ဂီၤပၤတုၤဒၣ်လဲာ်နီၤ ကါ tank န့ၣ်နီၤ လဲၤတၢ်အလီၢ်န့ၣ်မ့ၢ်နီၤ လဲၤတၢ်အလီၢ်န့ၣ် အိၣ်ဝဲဒၣ် ပှၤသုးဖိလၢအကဲဝဲဒၣ် အဲၤကူပတူးအသုးဖိသ့ၣ်တဖၣ်သံလဲၣ်လဲၣ်လီၤ. အဃိသတးန့ၣ် အဝဲသ့ၣ်ထီၣ် အဝဲန့ၣ် အကါ tank ခါန့ၣ် ထီၣ်ယီၢ်နီၤ တဲဒၣ်ပှၤအဲၤကူပတူးဖိ အဝဲန့ၣ် အသုးဖိသ့ၣ်တဖၣ်နီၤ တနီၤန့ၣ် မ့ၢ်တသံမူနီၤဒံးဘၣ် အမဲာ်ချံကျိသးနီၤ အနါဒ့ဖျိးထီၣ်နီၤ အဝဲန့ၣ် အကိၢ်အီသးနီၤ အစုခီၣ်လၢန့ၣ်ခီလၢတခီနီၤ အဃိသတးန့ၣ် တဲဒၣ်လီၤသအုးသပှီၤဒိၣ်မးနီၤ အဃိသတးန့ၣ် တၢ်ဒုးစးထီၣ်ဝဲဒၣ် တၢတနံၤန့ၣ်နီၤ ကဲဒၣ်ဒ်န့ၣ် ဒီး ဖဲန့ၣ်အဆၢကတီၢ်န့ၣ်နီၤ မိၤၡ့ဒၤယါဒၣ်ဝဲန့ၣ် အဝဲဟ့ၣ်လီၤဝဲဒၣ်တၢ်ကလုၢ်လၢတၢတသီန့ၣ်မ့ၢ်နီၤ တဘၣ်အိးထီၣ်ဝဲဒၣ် တဘၣ် broadcast ဝဲဒၣ်တၢ်ကစီၣ်နီတမံၤတဂ့ၤနီၤ နီတမံၤတဂ့ၤ silence radio န့ၣ် silence လီၤ radio န့ၣ် တၢ်တသိးဝဲဒၣ်နီတမံၤဘၣ်ဃးဝဲဒၣ်လၢ အံၣ်စရ့လးတၢ်ဒုးဂ့ၤ အဝဲသ့ၣ်မၤနၢၤတၢ် အဝဲသ့ၣ်မၤမတၤဒ်လဲၣ်န့ၣ် တသိးတသဲနီတမံၤဘၣ် ဒုၣ်ဒါတသ့ၣ်ညါနီတမံၤဘၣ် ဒီးလၢန့ၣ်တခီဒ်န့ၣ်နီၤ မ့မ့ၢ်ဝဲဒၣ်လၢ ကီၢ်အဲၤကူပတူးသ့ၣ်နီၤ လၢ Syria သ့ၣ် Jordan သ့ၣ် ဒီး Saudi Arabia သ့ၣ်န့ၣ်နီၤ တၢ်ကစီၣ်သန့အီၤဒ်န့ၣ်နီၤ အဝဲသ့ၣ်မၢဝဲဒၣ်ပှၤ broadcast တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ထဲလီၤလၢနီၤ ခဲခဲအံၤန့ၣ် ခဲခဲအံၤန့ၣ် ကီၢ်အဲၤကူပတူးကဘီယူၤန့ၣ် ခးလီၤဝဲဒၣ် အဝဲန့ၣ် အံၣ်စရ့လးနီၤ ကီၢ်အဲၤကူပတူးအသုးတဖၣ်ခးဝဲဒၣ်အံၣ်စရ့လးနီၤ ဒီးပာ်ဖျါထီၣ်ဝဲဒၣ် ဒ်သိးအဝဲသ့ၣ်မၤနၢၤတၢ်ကန့ၣ်မ့ၢ်နီၤ ဒီးပှၤကမျၢၢ်သ့ၣ်တဖၣ်န့ၣ် သူၣ်ခုသးခုဂဲၤကလံၣ်နီၤ သူၣ်ဝံၣ်သးဆၢတၢ်ဒီးအဝဲသ့ၣ်တဲ အံၣ်စရ့လးလီၤပှီၢ်လံ အံၣ်စရ့လးလီၤပှီၢ်လံ ဖဲန့ၣ်အီၤဒ်န့ၣ်နီၤ အနီၢ်ကီၢ်န့ၣ် အံၣ်စရ့လးတလီၤပှီၢ်ဘၣ် ဘၣ်ဆၣ်ဒီးပှၤအံၣ်စရ့လးဖိသ့ၣ်တဖၣ် အဝဲသ့ၣ်တနၢ်ဟူတၢ်ကစီၣ်နီတမံၤဘၣ် နၢ်ဟူထဲလီၤလၢဒုၣ်ဒါသ့ၣ်တဖၣ် radio broadcast ဝဲဒၣ်လၢအဝဲသ့ၣ်လီၤပှီၢ် အဝဲသ့ၣ်ပျံၤတၢ်ဖုးတၢ်ညါနီၤ တနီၤနီၤန့ၣ်နီၤ စုခူသူၣ်ဝဲဒၣ်လၢနီၤ တၢ်ပူၤသ့ၣ်မတၤသ့ၣ် ဒ်သိးဆိကမိၣ်ဝဲဒၣ်လၢ ယၤခီဒ်ပှၤကဟဲခးလီၤကဘီယူၤလီၤ လၢ 5 မံးနံးအတီၢ်ပူၤန့ၣ်နီၤ အဲၤကူပတူးအသုးတဖၣ်ကဟဲလီၤနီၤ စူရံနီၤ, ကီၢ်စူရံအသုးသ့ၣ်တဖၣ်ကဟဲလီၤနီၤ. အဃိသတးန့ၣ် အဝဲသ့ၣ်တဖၣ်ပျံၤတၢ်ဖုးတၢ်ဒိၣ်မးနီၤ. အဃိသတးန့ၣ် ဒီတနံၤညါအဝဲသ့ၣ်တသ့ၣ်ညါနီတမံၤ. အဃိသတးန့ၣ် အ strategy ဖဲန့ၣ်န့ၣ်နီၤ အဝဲသ့ၣ်မၤနၢၤတၢ်ဧါ တမၤနၢၤဧါန့ၣ် တဒုးသ့ၣ်ညါဝဲဒၣ်ဒုၣ်ဒါနီတစဲးဘၣ်. စံးယၤန့ၣ် အဝဲသ့ၣ်အကျဲန့ၣ် တအဲၣ်ဒိးလၢဒုၣ်ဒါသ့ၣ်ညါဘၣ်. အဒိဒုၣ်ဒါမ့ၢ်သ့ၣ်ညါဘၣ်ဖုလၢအဝဲသ့ၣ်ခးဟီၣ်ကဘီယူၤသ့ၣ် ခဲလၢာ်ခဲဆ့လံ ဘၣ်သ့ၣ်သ့ၣ်ကမၤအတၢ်တမံၤမံၤလီၤမ့ၢ်ဧါ. အဃိသတးန့ၣ် ဒုၣ်ဒါသ့ၣ်အဆိကမိၣ်လၢအဝဲသ့ၣ်နၢၤလီၤနီၤ. ဖဲန့ၣ်န့ၣ်နီၤ Abdel Nasser အီၤဒ်န့ၣ် အဝဲကိးဝဲဒၣ် အဝဲန့ၣ် Jordan အဝဲန့ၣ်အစီၤပၤဒီးတဲဝဲဒၣ်မ့ၢ်နီၤ ပခးဝဲဒၣ်အံၣ်စရ့လး အဝဲန့ၣ် အံၣ်စရ့လးလၢကဘီယူၤလံ အဃိသတးန့ၣ် သုဝဲစ့ၢ်ကီးနီၤ နုာ်လီၤနုာ်လီၤနီၤ နုာ်လီၤမၤန့ၢ်ကယဲၢ်တၢ်လီၢ်တၢ်ကျဲလၢသုကမၤန့ၢ်သ့ၣ်တဖၣ်န့ၣ် နုာ်လီၤ. ဒီးဖဲဖဲန့ၣ်န့ၣ်နီၤ Jordan ဒီးအဝဲန့ၣ် Syria န့ၣ် စးထီၣ်ခးလီၤဝဲဒၣ်ကျိဖးဒိၣ်လၢနီၤ ဝ့ၢ်ယရူၤၡလ့ၣ်လၢအဝဲန့ၣ် ပှၤအံၣ်စရ့လးပၢဝဲဒၣ်တက့ၢ်. ဒီးဝ့ၢ်ယရူၤၡလ့ၣ်တၢ်လီၢ်န့ၣ်နီၤ လၢဖဲန့ၣ်အဆၢကတီၢ်န့ၣ် ဝ့ၢ်ယရူၤၡလ့ၣ်န့ၣ်နီၤ အိၣ်ဝဲဒၣ်လၢအံၣ်စရ့လးတက့ၢ် ဒီးအိၣ်ဝဲဒၣ်လၢအဝဲန့ၣ် အံၣ်စရ့လးတက့ၢ်န့ၣ် 70 ဖိလီၤ အဝဲသ့ၣ်ကလဲၤဘါယွၤမးန့ၣ် ဘၣ်လဲၤလၢတၢ်ကျိၤဘိလီၤ. ဒီးအဝဲတက့ၢ်န့ၣ်နီၤ အဝဲန့ၣ် စူရံနီၤ Syria ပၢဝဲဒၣ်နီၤ အဃိသတးန့ၣ် အဝဲသ့ၣ်ခးလီၤဝဲဒၣ်နီၤ ကျိဖးဒိၣ်သ့ၣ်တဖၣ်နီၤ ဖဲန့ၣ်တဘျီဃီန့ၣ်နီၤ အဝဲန့ၣ် တၢ်ဒုးဝဲအံၤန့ၣ်နီၤ အတၢ်ပညိၣ်ဆီတလဲသးနီၤ အခီၣ်ထံးန့ၣ် အဝဲသ့ၣ်လဲၤဒုးတၢ်လၢနီၤ ဒ်သိးအံၣ်စရ့လးထံကီၢ်သုတလီၤကွံာ်တဂ့ၤ. ဘၣ်ဆၣ်ဒီးခဲအံၤန့ၣ် တၢ်ဒုးန့ၣ်ကဲထီၣ်က့ၤဝဲဒၣ်လၢနီၤ ဝ့ၢ်ယရူၤၡလ့ၣ် ဝ့ၢ်စီဆှံဝဲအံၤန့ၣ်နီၤ လၢအဝဲန့ၣ် ပှၤအံၣ်စရ့လးဖိအိၣ်တ့ၢ်ဝဲဒၣ်နီၤ အနံၣ် 3000 လၢအဝဲန့ၣ် စီၤပၤ အနံၣ် 3000 စီၤပၤဒၤဝံး ဒုးအိၣ်ထီၣ်ဝံၤအနံၣ် 3000 ဝံၤအလီၢ်ခံ အံၣ်စရ့လးဖိအိၣ်ဝဲတၢ်လီၢ်ဝဲအံၤန့ၣ်နီၤ အဝဲဖဲလၢ 1950 တၢ်ဒုးဖဲန့ၣ်န့ၣ်နီၤ အဝဲသ့ၣ်ဘၣ်ဟ့ၣ်လီၤကွံာ်ဝဲဒၣ်လၢနီၤ စူရံနီၤ Syria စုပူၤအဃိသတးန့ၣ်နီၤ အဝဲသ့ၣ်ဘၣ်တၢ်နီဖျိးထီၣ်ကွံာ်အီၤ အဃိသတးန့ၣ် အဝဲသ့ၣ်တဲဒၣ်လၢ ပကဘၣ်က့ၤမၤန့ၢ်က့ၤဒၣ်ပဝ့ၢ်နီၤ ဒ်သိးပလဲၤဘူၣ်ထီၣ်ဘါထီၣ်တၢ်ကသ့အဂီၢ် ဖဲန့ၣ်န့ၣ်နီၤ radio အိးထီၣ်ဝဲဒၣ်တၢ်သးဝံၤလၢအမ့ၢ်ဝဲဒၣ်နီၤ ယရူၤၡလ့ၣ် ဝ့ၢ်ထူနီၤ ဝ့ၢ်ထူယရူၤၡလ့ၣ်နီၤ ဒီးတၢ်သးဝံၣ်ဝဲန့ၣ်နီၤ သးဝံၣ်ဝဲဒၣ်တၢ်သးဝံၣ်န့ၣ် လီၤသယုၢ်သညိမ့ၢ်နီၤ တဲဒၣ် ဝ့ၢ်ယရူၤၡလ့ၣ်ဝဲအံၤနီၤ အဝဲန့ၣ် ဒုၣ်ဒါမၤန့ၢ်ကွံာ်နီၤ ဒီးပဝဲဝဲန့ၣ် ယူဒၤဖိသ့ၣ်တဖၣ်ဘၣ်စံၣ်ထီၣ်ကွံာ် ဒီးဝ့ၢ်ယရူၤၡလ့ၣ်နီၤ အဝဲန့ၣ် ဝ့ၢ်ခၢၣ်သးဒၣ်လဲာ်နီၤ ထံသ့ၣ်တဖၣ်လီၤသံကွံာ်ဒီးပှၤလဲၤတအိၣ်လၢၤဘၣ်နီၤ တၢ်သးဝံၣ်န့ၣ် သီသယုၢ်သညိဒီးထီၣ်ဘးဝဲဒၣ်ပှၤသုးဖိသ့ၣ်တဖၣ်အသးနီၤ အဃိသတးန့ၣ် တဲဒၣ်ဖဲန့ၣ်ဆၢကတီၢ်န့ၣ်နီၤ ယရူၤၡလ့ၣ်နီၤ တချုးဒ်လၢတၢ်ဒုးကဲထီၣ်ဘၣ်န့ၣ်နီၤ ဝ့ၢ်ယရူၤၡလ့ၣ်န့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်သးပ့ၤနီၣ်ဝဲဃၣ်ဃၣ်လံနီၤ အဝဲသ့ၣ်အဝ့ၢ်ခိၣ်န့ၣ်နီၤ ကဲဝဲဒၣ် Tel Aviv နီၤ အဃိသတးန့ၣ် အဝဲန့ၣ်ကဲဝဲဒၣ်ဝ့ၢ်ယရူၤၡလ့ၣ်နီၤ ဝ့ၢ်ယရူၤၡလ့ၣ် ဒီးမ့မ့ၢ်အဝဲန့ၣ်ကဲဒၣ် Tel Aviv နီၤ ဒီး Tel Aviv န့ၣ် အကဲဒၣ်ဝ့ၢ်အသီနီၤ လၢအကဲဒၣ် modern day မ့မ့ၢ်ဒၣ်ဝ့ၢ်ယရူၤၡလ့ၣ်န့ၣ် ကဲဒၣ်ဝ့ၢ်လီၢ်လံၤလၢပျၢၤဒ်န့ၣ် အဃိသတးန့ၣ် တချုးတုၤဒ်လၢတၢ်ဒုးကဲထီၣ်ဆၢကတီၢ်န့ၣ် ပှၤအံၣ်စရ့လးဖိသ့ၣ်တဖၣ်အါတက့ၢ်နီၤ ပှၤအံၣ်စရ့လးဖိလၢဟဲလၢလီၢ်ခံတစိၤသ့ၣ်တဖၣ် အဝဲသ့ၣ်သးပ့ၤနီၣ်ကစၢ်ယွၤလံနီၤ အဝဲသ့ၣ်သးပ့ၤနီၣ်ကွံာ်ဝ့ၢ်ယရူၤၡလ့ၣ်လံနီၤ အဝဲသ့ၣ်တဖၣ်ကဲထီၣ်ဒၣ် secular နီၤ တၢ်လၢ secular စံးတၢ်န့ၣ်နီၤ ကဲဒၣ်တမ့ၢ်ဒၣ်ပှၤလၢအလူၤပိာ်မၤထွဲတၢ်ဘူၣ်တၢ်ဘါသ့ၣ်မတၤသ့ၣ်ဒ်န့ၣ်လၢၤဘၣ်နီၤ တူၢ်လိာ်တၢ်ဘူၣ်တၢ်ဘါသ့ၣ်တၢ်ခဲလၢာ်ကၢန့ၣ်မ့ၢ်နီၤ အဃိသတးန့ၣ် တဘျီဃီန့ၣ်နီၤ တၢ်သးဝံၣ်ဝဲန့ၣ်လၢအမ့ၢ်ဒၣ်ဝ့ၢ်ယရူၤၡလ့ၣ်ဝ့ၢ်ထူဝဲန့ၣ် ထီၣ်ဘးဝဲဒၣ်အသးနီၤ ဒီးတဲဒၣ်ပှၤသုးဖိလၢအတဘါယွၤနီတဘျီ အဘါယွၤမးတသ့ဒၣ်လဲာ်နီၤ သံကွၢ်ဒၣ်အီၤလၢသုးလၢအသးပှၢ်န့ၣ်မ့ၢ်နီၤ တဲဒၣ်မ့ၢ်နီၤ ပကဘၣ်ဃ့ဘါထုကဖၣ်ဒ်လဲၣ်နီၤ အဲၣ်ဒိးဃ့ဘါထုကဖၣ်ဒီး အဝဲန့ၣ် သုးဖိလၢအသးပှၢ်န့ၣ်တဲမ့ၢ်နီၤ ဃ့ထီၣ်ဝဲဒၣ် ကစၢ်ယွၤဧၢ နမ့ၢ်ဝဲဒၣ်ယွၤ နမ့ၢ်ဝဲဒၣ် အံၣ်စရ့လးအယွၤ အံၣ်စရ့လးအယွၤလၢအမူ ဒီးအံၣ်စရ့လးအယွၤလၢအဒုးထူၣ်ဖျဲးထီၣ်ဝဲဒၣ် အံၣ်စရ့လးလၢ အဝဲန့ၣ် ဒုၣ်ဒါစုပူၤနီၤ အဃိသတးန့ၣ်တဲဒၣ် ပှၤသုးဖိလၢအတဘါဘူယွၤနီတဘျီ အဘါယွၤတသ့ဒၣ်လဲာ်နီၤ စးထီၣ်ဘါယွၤနီၤ ကိးပသူနီၤ ကိးထီၣ်ဝဲဒၣ်ကစၢ်ယွၤနီၤ ဒီးအဝဲသ့ၣ်တဖၣ်နီၤ လဲၤထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်လၢကလဲၤဒုးန့ၢ်က့ၤဝဲဒၣ်နီၤ ဒီးတၢ်ဒုးခံသီသီသီန့ၣ်နီၤ ဖဲဖဲန့ၣ်န့ၣ်နီၤ ပှၤစူၤရံဖိသ့ၣ်တဖၣ်နုာ်လီၤလၢဝ့ၢ်ယရူၤၡလ့ၣ်ပူၤဒီဒူၣ်လံနီၤ ဒီးအဝဲသ့ၣ်ခးဝဲဒၣ်တၢ်သ့ၣ် ခးဝဲဒၣ်ကျိဖးဒိၣ်သ့ၣ်မတၤသ့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ Moshe Dayan နီၤ လၢအလဲၤဝဲဒၣ်လၢ စံနၤနီၤ လၢအဝဲန့ၣ် Sinai တပၤန့ၣ်နီၤ အဝဲထံၣ်ဒၣ်လၢဖဲန့ၣ်တပၤန့ၣ် တၢ်မၤနၢၤအိၣ်လံမ့ၢ်နီၤ အဝဲသ့ၣ်မၤလီၤပှီၢ်ဝဲဒၣ်သုးလၢဖဲန့ၣ်တပၤန့ၣ်လံနီၤ သံနီၤ သံနီၤ ဒ်အဝဲန့ၣ်ထွံၣ်ထီၣ်အသိးလၢာ်လံနီၤ ဒုၣ်ဒါသ့ၣ်တဖၣ် အဃိသတးန့ၣ် အဝဲမၢဝဲဒၣ်နီၤ ပှၤသုးဖိတဖၣ်ကလဲၤဒုးက့ၤဝဲဒၣ်ဝ့ၢ်ယရူၤၡလ့ၣ်နီၤ အဝဲတဲဒၣ်လဲၤဒုးက့ၤဝဲဒၣ်ဝ့ၢ်ယရူၤၡလ့ၣ် ပကဘၣ်မၤန့ၢ်က့ၤဝဲဒၣ်ပဝ့ၢ်ယရူၤၡလ့ၣ် ပလၤပကပီၤမ့ၢ်နီၤ ပဝ့ၢ်စီဆှံနီၤ ဘျီန့ၣ်န့ၣ် သုးသ့ၣ်တဖၣ်န့ၣ် လဲၤထီၣ်ဝဲဒၣ်လၢဝ့ၢ်ယရူၤၡလ့ၣ်နီၤ ဒီးဖဲဖဲအံၤန့ၣ်နီၤ အဝဲန့ၣ် Jordan ထံကီၢ်မ့ၢ်ဂ့ၤ Syria ထံကီၢ်မ့ၢ်ဂ့ၤ အဝဲသ့ၣ်ထံၣ်ဝဲဒၣ်လၢနီၤ ပှၤအံၣ်စရ့လးဖိသ့ၣ်တဖၣ်အံၤ အတၢ်ဒုးန့ၣ်နီၤ တၢ်ပာ်သးလၢတၢ်ဒုးန့ၣ် ဆီတလဲနီၤ အဝဲသ့ၣ်တဖၣ်န့ၣ်နီၤ အတၢ်ပာ်သးအိၣ်ဝဲဒၣ်လၢကမၤန့ၢ်က့ၤဝဲဒၣ်ဝ့ၢ်ယရူၤၡလ့ၣ်လီၤနီၤ. ဒီးအဝဲသ့ၣ်န့ၣ် တၢ်ပျံၤတၢ်ဖုးလီၤဘၣ်ဝဲဒၣ်နီၤ, တၢ်ပျံၤတၢ်ဖုးလီၤဘၣ်ဒီး ဖဲန့ၣ်န့ၣ်နီၤ အဝဲန့ၣ် သၢသီသီသီန့ၣ်နီၤ ပှၤ အဝဲသ့ၣ် အပှၤသုးဖိနီၤ စူရံဒီးအဝဲန့ၣ် Jordan ပှၤသုးဖိသ့ၣ်တဖၣ်န့ၣ် လီၤဒီဒူၣ်ဒီထၢနီၤ သံဝဲဒၣ် 105 ဂၤညါလၢဝ့ၢ်ယရူၤၡလ့ၣ်တၢ်ဒုးဖဲန့ၣ်နီၤ. မ့မ့ၢ်ဒၣ်လၢအံၣ်စရ့လးပှၤန့ၣ်နီၤ သံဝဲဒၣ် 35 ဂၤနီၤ. ဒီးအဝဲသ့ၣ်ဟဲက့ၤစိာ်လီၤက့ၤဝဲဒၣ်လီၢ်ခံနီၤ, ဟဲက့ၤစိာ်လီၤက့ၤဝဲဒၣ် က့ၤကဒါက့ၤဝဲဒၣ်လၢအလီၢ်ခံတပၤနီၤ. ဒီးဖဲန့ၣ်ဆၢကတီၢ်န့ၣ် တဲဝဲဒၣ်လၢ ပှၤက့ၤကဒါက့ၤအလီၢ်ခံနာ်က့နီၤ တဲဝဲဒၣ်လၢ ဖဲအဂုၤက့ၤအလီၢ်ခံဆၢကတီၢ်န့ၣ်နီၤ မုၢ်ခံမ့ၢ်နီၤ, မုၢ်ခံဒီးပှၤဂုၢ်လီၢ်ခံဒီး မုၢ်ဟဲထီၣ်ကဒီးနီၤ. ဒီးဖဲဖဲန့ၣ်န့ၣ်နီၤ ပှၤလၢအဂုၢ်လီၢ်ခံဆၢန့ၣ်ဂုၢ်လီၤ, ဘၣ်ဆၣ်ဒီးပှၤတနီၤနီၤနီၤ လၢအက့ၤဂုၢ်က့ၤအလီၢ်ခံဒီး အကွၢ်က့ၤ ကွၢ်ကၠိလီၤက့ၤဒၣ်ဝ့ၢ်ယရူၤၡလ့ၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်က့ၤထီၣ်လၢတၢ်လုၢ်ခိၣ်ကန့ၣ်နီၤ, ဒီးကွၢ်ကၠိလီၤဝဲဒၣ်ဝ့ၢ်ယရူၤၡလ့ၣ်အီၤန့ၣ် မုၢ်ဟဲထီၣ်နီၤ. ဒီးမုၢ်အယဲၢ်န့ၣ်မ့ၢ်နီၤ ဆဲးလီၤဘၣ်ဝဲဒၣ်ဝ့ၢ်ယရူၤၡလ့ၣ် အဝဲန့ၣ် ခိၣ်ဒူဝဲန့ၣ်နီၤ လၢအကပီၤဒ်သိးထူဝဲန့ၣ်နီၤ. ဒီးအဝဲသ့ၣ်အသးတဟီၣ်ဆီတလဲသးနီၤ, စူရံအသုးဖိဒီးအဝဲန့ၣ် Jordan အသုးဖိန့ၣ် အသးတဟီၣ်ဆီတလဲသး အဝဲသ့ၣ်တဲဒၣ်မ့ၢ်နီၤ, တၢ်ဒုးတဘျီညါအံၤန့ၣ်နီၤ တမ့ၢ်ဝဲဒၣ်တၢ်ဒုးလၢပသးသမူအဂီၢ်, တၢ်ဒုးဝဲဒၣ်လၢနီၤ တၢ်ဒုးစီဆှံနီၤ, အကဲထီၣ်ဝဲဒၣ် holy war လံနီၤ လၢပှၤခံဖုအဂီၢ်. ဒီးအဝဲသ့ၣ် စှၤဂၤနီၤ, တဲဒၣ်စှၤဂၤစံးတၢ်န့ၣ်နီၤ အသုးခိၣ်တဂၤနီၤ ဒီးအသုးဖိခံဂၤ သၢဂၤထဲန့ၣ်လီၤ. အဝဲသ့ၣ်က့ၤလီၤကဒါက့ၤဝဲဒၣ်လၢဝ့ၢ်ယရူၤၡလ့ၣ် လၢအဝဲန့ၣ် ဝ့ၢ်ခိၣ်ဒုးခီၣ်ထံး ဒီးအဝဲသ့ၣ် ဒုးဝဲဒၣ်နီၤ, ဒုးဝဲဒၣ်တုၤလၢအသံလီၤနီၤ. တဲဒၣ်တၢ်ဒုးတဘျီညါအံၤန့ၣ်နီၤ မ့ၢ်သံန့ၣ်သံဒၣ်ဝဲနီၤ, စုခီၣ်မ့ၢ်တူၢ်န့ၣ်တူၢ်ဒၣ်ဝဲ, မဲာ်ချံမ့ၢ်ဘျီၣ်န့ၣ်ဘျီၣ်ဒၣ်ဝဲနီၤ, ကဒုးဝဲဒၣ်တုၤလၢအသးသမူလၢာ်တစုလီၤ. အဃိသတးန့ၣ် အဝဲန့ၣ် တၢ်ဒုးဝဲအံၤန့ၣ်နီၤ ဒုၣ်ဒါလၢအဝဲန့ၣ်က့ၤလီၤဒုးက့ၤဒၣ်လၢတုၤသံအသးနီၤ အိၣ်နီၤ. အဃိသတးန့ၣ် တုၤလၢဖဲဖဲန့ၣ် တုၤလၢသၢသီသီသီလံအီၤဒ်န့ၣ်နီၤ တၢ်ဒုးဝဲအံၤန့ၣ်နီၤ ဖျါဝဲဒၣ်လံနီၤ, ဖျါဝဲဒၣ်ရှဲရှဲလံနီၤ. တၢ်ဒုးန့ၣ်စးထီၣ်ဝဲဒၣ်လၢလါယူၤ 5 သီနီၤ, 6 သီ 7 သီဖဲန့ၣ်န့ၣ်နီၤ တုၤဝဲဒၣ်လၢအဝဲန့ၣ် 6 သီဖဲန့ၣ်န့ၣ်နီၤ Syria force သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် က့ၤစံၣ်ကဒါက့ၤဝဲလံနီၤ, က့ၤစံၣ်ကဒါက့ၤဝဲလံ, ဒီးအံၣ်စရ့လးမၤန့ၢ်က့ၤဒၣ် Gaza နီၤ, ဒီးတၢ်လီၢ်သ့ၣ်တဖၣ်နီၤ ဒီးဝ့ၢ်ယရူၤၡလ့ၣ်စ့ၢ်ကီးနီၤ မၤန့ၢ်က့ၤဝဲဒၣ်နီၤ. အဃိသတးန့ၣ် တုၤဝဲဒၣ်လၢလါယူၤ 7 သီန့ၣ်န့ၣ်နီၤ UN Security Council ဒီးအဝဲသ့ၣ်ပာ်ဖျါထီၣ်ဝဲဒၣ်လၢ ceasefire initiative မ့ၢ်နီၤ, အဝဲန့ၣ်မၢဝဲဒၣ်တၢ် အဝဲန့ၣ်ပတုာ်ဝဲဒၣ်တၢ်ခးမ့ၢ်နီၤ, ပတုာ်ဝဲဒၣ်တၢ်ခးနီၤ. ဖဲန့ၣ်န့ၣ်နီၤ Egypt President Gamal Abdel Nasser နီၤ အဝဲတအဲၣ်ဒိးပတုာ်ဝဲဒၣ်တၢ်ခးဘၣ်နီၤ. ဖဲန့ၣ်န့ၣ်နီၤ အံၣ်စရ့လးအကိတိာ်ခိၣ်ကျၢၢ် Levi Eshkol အီၤဒ်န့ၣ်နီၤ အဝဲ ဆှၢလီၤဝဲဒၣ်နီၤ တၢ်ကလုၢ်လၢ Jordan စီၤပၤ Hussein အအိၣ်နီၤ, ဒီးတဲဝဲဒၣ်မ့ၢ်နီၤ, တဲဝဲဒၣ်လၢနီၤ နသုကဘၣ်ပတုာ်တၢ်ဒုးလီၤနီၤ, နသုမ့ၢ်တပတုာ်ဘၣ်န့ၣ်နီၤ အဝဲန့ၣ် နသုကဟးဂူာ်ဟးဂီၤလီၤမ့ၢ်နီၤ, တမ့ၢ်လၢနသုကနၢၤတၢ်စ့ၢ်ဘၣ်နီၤ. ဖဲန့ၣ်န့ၣ်နီၤ Jordan အစီၤပၤအီၤဒ်န့ၣ်နီၤ တအဲၣ်ဒိးပတုာ်စ့ၢ်ကီးဘၣ်, ဒီးတၢ်ဒုးန့ၣ်နီၤ ဆဲးလဲၤဒံးအသးနီၤ တုၤဝဲဒၣ်လၢအဝဲန့ၣ် လါယူၤ 8 သီန့ၣ် ကီၢ်အဲၤကူပတူးန့ၣ်နီၤ တူၢ်ဃာ်ကွံာ်ဝဲဒၣ်နီၤ, ပတုာ်ဝဲဒၣ်တၢ်ခး ဒီးတုၤဝဲဒၣ်လၢလါယူၤ 9 သီန့ၣ်နီၤ စူရံဒီး Jordan သ့ၣ်တဖၣ် ပတုာ်ဝဲဒၣ်တၢ်ခးနီၤ. ဒီးတၢ်ဒုးတဘျီဝဲန့ၣ်နီၤ အံၣ်စရ့လးဒၣ်ဝဲနီၤ ဖီၣ်န့ၢ်ဝဲဒၣ်နီၤ, ဖီၣ်န့ၢ်ဝဲဒၣ်ဒုၣ်ဒါသ့ၣ်န့ၣ် လၢအကလးညါနီၤ, အကလးညါနီၤ, ဘၣ်ဆၣ်ဒီးတဲဒၣ်ဖီၣ်န့ၢ်ဝဲဒၣ်အါတလၢအဃိန့ၣ်နီၤ ပတဲတၢ်လဲၣ် မၤဝဲဒၣ်တနၢၤဘၣ်အဃိန့ၣ် ပျၢ်လီၤက့ၤဝဲဒၣ်နီၤ, ပျၢ်လီၤက့ၤဝဲဒၣ်ဒီး ပာ်တ့ၢ်ဝဲဒၣ်ထဲလီၤလၢအခိၣ်ဒိၣ်သ့ၣ်မတၤသ့ၣ် ယွၤဂၤလီၤနီၤ. အဃိသတးန့ၣ် အဲၤကူပတူးအသုးသ့ၣ်တဖၣ်လၢအက့ၤသ့ၣ်တဖၣ်နီၤ အဝဲသ့ၣ်တဲဒၣ်နီၤ က့ၤလၢကျဲန့ၣ်နီၤ အဝဲန့ၣ် ဘၣ်က့ၤခီဝဲဒၣ်မဲမုၢ်ခိၣ်နီၤ, ဒီးတၢ်အီၣ်တၢ်အီသ့ၣ်ထံသ့ၣ်မတၤသ့ၣ်တအိၣ်ဘၣ်, အဝဲသ့ၣ်ဟးကွၢ်ဝဲဒၣ်လၢအဝဲန့ၣ် သုးဖိလၢအသံဧါ မ့တမ့ၢ်ကါလၢအအိၣ်တ့ၢ်ဧါနီၤ, တၢ်အီၣ်တၢ်အီသ့ၣ်လၢအအုၣ်ဧါ မ့တမ့ၢ် တၢ်အီၣ်တၢ်အီတနီၤနီၤလၢအအိၣ်တ့ၢ်ဒီးထံသ့ၣ်မတၤသ့ၣ်ဒီး က့ၤအီက့ၤဝဲဒၣ်ဒ်န့ၣ်လီၤနီၤ. အဃိသတးန့ၣ် အဝဲသ့ၣ်က့ၤဝဲဒၣ်လၢတၢ်မဲာ်ဆှးပူၤ က့ၤဝဲဒၣ်လၢတၢ်ဃၣ်ကွံာ်အပူၤနီၤ. ဒီးဝံၤလီၢ်ခံန့ၣ်နီၤ Abdul Nasser နီၤ လၢအကဲဝဲဒၣ် အဝဲန့ၣ် အဲၤကူပတူးနီၤ, အဲၤကူပတူးအခိၣ်ဖဲန့ၣ်ဆၢကတီၢ်န့ၣ်နီၤ အဝဲန့ၣ်နီၤ ဘိးဘၣ်ရၤလီၤဝဲဒၣ်နီၤ တဲဒၣ်လၢတၢ်ဒုးတဘျီညါအံၤန့ၣ်နီၤ ပဃၣ်ကွံာ်လံနီၤ လၢအမဲာ်ဖ့နါဃၣ်အပူၤနီၤ. ဘၣ်ဆၣ်ဒီးတဝံၤဒံးဘၣ် အဝဲပာ်ဝဲဒၣ်တၢ်ကမၣ်နီၤ အဝဲကိးဝဲဒၣ် Jordan အစီၤပၤ ဒီးစူရံအခိၣ်နၢ်ဒီးတဲဒၣ်မ့ၢ်နီၤ တၢ်ဒုးတဘျီညါအံၤန့ၣ်နီၤ ပဃၣ်ကွံာ်နာ်က့ တအဲၣ်ဒိးလၢအမံၤဟးဂီၤဘၣ်, တအဲၣ်ဒိးတဲဝဲဒၣ် တအဲၣ်ဒိးဆၢတဲာ်ဒ်သိးပိာ်ခွါဒီး ယမၤတၢ်ကမၣ်နီၤ တၢ်ဒုးဝဲအံၤ ပဒုးတၢ်ကမၣ် ပဒုးဝဲဒၣ်အံၣ်စရ့လးတနၢၤန့ၣ် ပတသ့ၣ်ညါဘၣ် ပလဲၤဒုးကမၣ်, တအဲၣ်ဒိးတဲဒီးဒ်န့ၣ်ဘၣ်နီၤ. တဲဒၣ်လၢနီၤ ခီဖျိလၢ အမဲရကၤဒီး British နီၤ ဒုးစၢၤဝဲဒၣ်အံၣ်စရ့လးအဃိန့ၣ် အံၣ်စရ့လးနၢၤဝဲဒၣ်တၢ်ဒုးနီၤ. ဒီးခီဖျိလၢအဝဲအတၢ်တဲအဃိန့ၣ်နီၤ မုၢ်ထီၣ်တၢ်ခၢၣ်သးထံကီၢ်သ့ၣ်တဖၣ်န့ၣ် သးဟ့ဝဲဒၣ်အမဲရကၤနီၤ, သးဟ့ဝဲဒၣ်အဝဲန့ၣ် British အဃိသတးန့ၣ်နီၤ နမ့ၢ်နအိၣ်လၢအမဲရကၤ နမ့ၢ်အဲၣ်ဒိးသ့ၣ်ညါဝဲဒၣ် နကဲအမဲရကၤဖိမတၤသးဟ့နၤလဲၣ်န့ၣ် ပှၤမုၢ်ထီၣ်တၢ်ခၢၣ်သးဖိသးဟ့ပှၤကတၢၢ်လီၤနီၤ. ဘၣ်မနုၤဃိလဲၣ် အဝဲဆိကမိၣ်ဝဲဒၣ်လၢပမၤစၢၤဝဲဒၣ်အံၣ်စရ့လးလၢတၢ်ဒုးဝဲန့ၣ်အဆၢကတီၢ်မ့ၢ်နီၤ. ဒီးဖဲန့ၣ်ဆၢကတီၢ်န့ၣ်နီၤ ကီၢ်ခိၣ်အဝဲန့ၣ် Lyndon Johnson ဒီး အဝဲနၢ်ဟူအီၤန့ၣ် အဝဲကိးလီၤဝဲဒၣ် Abdel Nasser နီၤ တဲဝဲဒၣ်မ့ၢ် နတဲဒၣ်ဝဲအံၤန့ၣ်နီၤ တမ့ၢ်ဘၣ်နီၤ အဝဲန့ၣ် ပတဒုးစၢၤဝဲဒၣ်အဝဲန့ၣ် အံၣ်စရ့လးဘၣ်နီၤ အံၣ်စရ့လးကစၢ်ဒုးလီၤနီၤ ဒီးအတဲဝဲဒၣ်မ့ၢ် ပတနာ်ဘၣ်နီၤ ဘၣ်မနုၤဃိလဲၣ်နီၤ အံၣ်စရ့လးဘၣ်မၤသဘှံးကွံာ်ပှၤလၢာ်လၢာ်ဆ့ဆ့နီၤ မၤလီၤပှီၢ်ကွံာ်ညါပသုးမုၢ်သံၣ်ဘိလၢအဂံၢ်ဆူၣ်ဘါဆူၣ် မၤလီၤပှီၢ်ကွံာ်ညါပှၤလၢာ်လၢာ်ဆ့ဆ့န့ၣ်န့ၣ်နီၤ တမ့ၢ်ထဲလီၤလၢအံၣ်စရ့လးဘၣ် အဝဲနာ်ဝဲမးတဘူၣ်ဘၣ်နီၤ ဘၣ်ဆၣ်ဒီးတၢ်ဒုးတဘျီဝဲန့ၣ်နီၤ အံၣ်စရ့လးလဲၤလၢအမဲရကၤ အမဲရကၤတအဲၣ်ဒိးမၤစၢၤဘၣ်နီၤ အဃိသတးန့ၣ် အံၣ်စရ့လးဒၣ်ဝဲန့ၣ်နီၤ အကစၢ်မၤဝဲလီၤ အဃိသတးန့ၣ် အဝဲသ့ၣ်နၢၤတၢ်လီၤနီၤ အဝဲသ့ၣ်နၢၤတၢ် ဒီးနမ့ၢ်ကွၢ်န့ၣ်နီၤ အံၣ်စရ့လးဖဲန့ၣ်အဆၢကတီၢ်အသုးမုၢ်နံၤ ကအိၣ်ဝဲဒၣ် 240,000 ဘျဲၣ်ဘျဲၣ်လၢအဒုးဝဲဒၣ်တၢ်ဒုးတဘျီဝဲန့ၣ် ဘၣ်ဆၣ်ဒီးဒုၣ်ဒါလၢအဆၢထၢၣ်ထီဒါအီၤန့ၣ်နီၤ ဘီမုၢ်ဝးဝးလၢအဝဲသ့ၣ်အကပၤတကးဒံးဘၣ်နီၤ ဘီမုၢ်လၢအအိၣ်ဝဲဒၣ်လၢမုၢ်ထီၣ်တၢ်ခၢၣ်သးခဲလၢာ်န့ၣ် ထီဒါဝဲသ့ၣ်လီၤမ့ၢ်နီၤ ဒီးတၢ်ဒုးတဘျီဝဲန့ၣ်နီၤ ပှၤလၢအသးအုးကတၢၢ်န့ၣ် မ့ၢ်ဒၣ်ပှၤပလ့ၡသးဖိသ့ၣ်တဖၣ်နီၤ အသီတဘျီန့ၣ်နီၤ အဝဲသ့ၣ်တဖၣ်န့ၣ် လီၤက့ၤဝဲဒၣ်လၢ အဝဲန့ၣ် အံၣ်စရ့လးအစုပူၤလံနီၤ ဒီးအဂၤတမံၤန့ၣ်နီၤ Jordan အစီၤပၤနီၤ Jordan အစီၤပၤစ့ၢ်ကီးနီၤ အဝဲစ့ၢ်ကီး တူၢ်ဘၣ်ဝဲဒၣ်တၢ်မဲာ်ဆှးဒိၣ်ဒိၣ်မုၢ်မုၢ် ဘၣ်မနုၤဃိလဲၣ် အဝဲ တၢ်စံးဝဲဒၣ်လၢအဝဲမ့ၢ်ဝဲဒၣ်ပှၤတဂၤလၢအလီၤစၢၤဝဲဒၣ်လၢနီၤ မူးစလ့ၣ်အဝံလၢအမ့ၢ်ဝဲဒၣ် Mohammed နီၤ မ့ၢ်ဝဲဒၣ် Mohammed အစၢၤသွဲၣ် ဒီးတဲဝဲဒၣ် အဝဲအမူဒါလၢကဘၣ်မၤန့ၢ်က့ၤဝဲဒၣ်နီၤ ဝံၤစီဆှံဝ့ၢ်ယရူၤၡလ့ၣ်လၢ မူးစလ့ၣ်တၢ်ဘူၣ်တၢ်ဘါအဂီၢ် ဘၣ်ဆၣ်ဒီးဝ့ၢ်ဝဲအံၤလီၤကွံာ်ဝဲဒၣ်လၢအဝဲအစုပူၤနီၤ ဒီးတၢ်ဒုးဝံၤ 18 လါဝံၤလီၢ်ခံန့ၣ် တၢ်ဒုးဝံၤသီသီန့ၣ်နီၤ Nasser ဒၣ်ဝဲ အဝဲတဲဒၣ်ကဟးထီၣ်ကွံာ်ဝဲဒၣ်လၢအဝဲန့ၣ်အလီၢ်လၤနီၤ ဖဲန့ၣ်န့ၣ် ပှၤကမျၢၢ်တဲအီၤ နတဘၣ်ဟးထီၣ်ဘၣ်နီၤ နမ့ၢ်ပှၤတဂၤလၢအစးထီၣ်နဘၣ်မၤဝံၤက့ၤ ဘၣ်ဆၣ်ဒီး 18 လါဝံၤအလီၢ်ခံန့ၣ် အဝဲသံဝဲဒၣ်လၢအသးသဲဖးသံမ့ၢ်နီၤ ဒီးပှၤသးသဲဖးသံသ့ဧါသ့နီၤ ပှၤသးသဲဖးသံန့ၣ်နီၤ အဝဲတူၢ်ဘၣ်ဝဲဒၣ်တၢ်မဲာ်ဆှးနီၤ အဝဲတၢ်မံမီၢ်လၢကသူၣ်ထီၣ်ဝဲဒၣ်ဘီမုၢ်ဖးဒိၣ်အံၤလီၤပှီၢ်ကွံာ်နီၤ အဝဲန့ၣ် အဝဲအတၢ်တိာ်ပာ်ခဲလၢာ်န့ၣ် ဟးဂူာ်ဟးဂီၤအဃိသတးန့ၣ် အသးဘၣ်ဒိနီၤ အသးဘၣ်ဒိဒိၣ်ဒိၣ်ကလဲာ်နီၤ ဒီးတၢ်တူၢ်ဘၣ်သ့ၣ်တဖၣ်န့ၣ်နီၤ တုၤလၢအသံတစုနီၤ အဝဲန့ၣ်ကဲဒၣ်ပှၤသးသဲဖးသံမ့ၢ်နီၤ ဒ်န့ၣ်အသိးနီၤ Levi Eshkol လၢအဝဲန့ၣ် အအဲၣ်ဒိးပတုာ်ဝဲဒၣ်တၢ်ဒုးစ့ၢ်ကီးနီၤ အဝဲပတုာ်ဝဲဒၣ်တၢ်ဒုးဝဲအံၤတန့ၢ်ဘၣ်နီၤ ဘၣ်မနုၤဃိလဲၣ်နီၤ ထံကီၢ်ဝဲန့ၣ်နီၤ ဒုၣ်ဒါဟဲတုၤဝဲဒၣ်လၢအဝဲသ့ၣ်အအိၣ်လံနီၤ အဃိသတးန့ၣ် တၢ်ဒုးတစးထီၣ်န့ၣ်တသ့ဘၣ်နီၤ အဃိသတးန့ၣ် Moshe Dayan တဲဝဲဒၣ်နီၤ တၢ်ဒုးတဘျီညါအံၤ ပတဒုးတသ့ဘၣ် ဘၣ်မနုၤဃိလဲၣ်နီၤ ပဒုၣ်ဒါဒၣ်ဝဲန့ၣ်နီၤ ဟဲဒုးပှၤလၢပထံလီၢ်ကီၢ်ပူၤနီၤ အဃိသတးန့ၣ် ခဲခဲအံၤန့ၣ်နီၤ ပှၤလၢ အဝဲန့ၣ် မ့ၢ်ဝဲဒၣ်တၢ်လီၤဂာ်ဝဲဒၣ်လၢပှၤကညီတၢ်အိၣ်သး ဒီးအဝဲန့ၣ်မ့ၢ်ဝဲဒၣ်တၢ်ဂီၤလၢနီၤ အဝဲန့ၣ် အံၣ်စရ့လးတၢ်ဒုးအဆၢကတီၢ်နီၤ ဒီးတၢ်မဲမုၢ်ခိၣ်ဝဲအံၤန့ၣ် ကဲဒၣ် Sinai နီၤ Sinai မဲမုၢ်ခိၣ်မ့ၢ်နီၤ ဒီးတၢ်ဒုးအဆၢကတီၢ်မ့ၢ်နီၤ ဒီးလၢခံန့ၣ်နီၤ ပှၤအံၣ်စရ့လးဖိသ့ၣ်တဖၣ်မၤန့ၢ်က့ၤဒၣ်ဝ့ၢ်ယရူၤၡလ့ၣ် ဒီးအဝဲသ့ၣ်လဲၤသူၣ်လီၤဝဲဒၣ်နီၣ်တယၢ်နီၤ လဲၤသူၣ်လီၤဝဲဒၣ်နီၣ်တယၢ်လၢအဝဲန့ၣ် တၢ်လုၢ်ခိၣ်နီၤ ဒီးအဝဲသ့ၣ်တဖၣ်န့ၣ်နီၤ စံးထီၣ်ပတြၢၤမၤလၤကပီၤဝဲဒၣ်တၢ်လၢအမၤနၢၤဝဲဒၣ်တၢ်ဒုးတဘျီညါန့ၣ်နီၤ ဒီးတဲဝဲဒၣ် Moshe Dayan ဒၣ်ဝဲန့ၣ်နီၤ ဖဲလၢအလဲၤနုာ်ဝဲဒၣ်လၢဝ့ၢ်ယရူၤၡလ့ၣ်အဆၢကတီၢ်န့ၣ်နီၤ အဝဲတဲဝဲဒၣ်မ့ၢ်နီၤ ပဝဲသ့ၣ်တဖၣ်အံၤန့ၣ်နီၤ ပကွဲးဝဲဒၣ်လံာ်စီဆှံအသီတကတြူၢ်နီၤ အသီတကတြူၢ်စံးတၢ်န့ၣ် လံာ်စီဆှံအသီတဘ့ၣ်မ့ၢ်နီၤ အသီတဘ့ၣ်န့ၣ် တမ့ၢ်စ့ၢ်န့ၣ် လံာ်စီဆှံအဂၤဆဲးပှၤတၢၢ်ဝဲန့ၣ်မ့ၢ် အဲၣ်ဒိးစံးန့ၣ် တၢ်စံၣ်စိၤအသီတခါလၢကနုာ်လီၤဝဲဒၣ်လၢလံာ်စီဆှံအပူၤနီၤ အဝဲတဲဒၣ်ဒ်န့ၣ် ဒီးဖဲလၢအဝဲဟဲနုာ်ဒၣ်လၢဝ့ၢ်ယရူၤၡလ့ၣ်အဆၢကတီၢ်န့ၣ် မၢဝဲဒၣ်ပှၤသုးဖိတဂၤတဲဒၣ် လဲၤလဲၤဒိးန့ၢ် လဲၤလၢတၢ်မဲာ်ညါ ဘျီဒ်န့ၣ် ဒိးန့ၢ်ဒၣ်တၢ်ဂီၤလၢယဟဲနုာ်လီၤဝဲဒၣ်လၢဝ့ၢ်ယရူၤၡလ့ၣ်အပူၤနီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်မၤနၢၤဖးဒိၣ်တဘျီဝဲန့ၣ်နီၤ လၢ အဝဲန့ၣ် ပှၤအံၣ်စရ့လးဖိသ့ၣ်တဖၣ်နီၤ မၤလီၤ surprise ဝဲဒၣ်ဒုၣ်ဒါဒီးမၤလီၤပှီၢ်ကွံာ်ဝဲဒၣ် ဒီးဖဲအံၤန့ၣ်နီၤ ဘၣ်မနုၤဃိလၢ တၢ်ဝဲအံၤန့ၣ်နီၤ ဘၣ်ထွဲဒီးပဝဲပှၤကညီဖိလဲၣ်နီၤ တၢ်ဆၢကတီၢ်ခဲအံၤန့ၣ်နီၤ ပဒုၣ်ဒါဟဲဒုးပှၤလၢပထံလီၢ်ကီၢ်ပူၤနီၤ လၢကီၢ်သူလ့ၤပူၤ လၢ ကညီကီၢ်စဲၣ်ပူၤနီၤ. အဃိသတးန့ၣ် ပှၤလၢအတဲဝဲဒၣ်လၢ NCA သ့ၣ်တဖၣ်န့ၣ်နီၤ သုလီၤဂာ်ဝဲဒၣ် Levi Ashko လၢအတအဲၣ်ဒိးဒုးတၢ်ဘၣ်နီၤ, ဒီးအတအဲၣ်ဒိးဒုးတၢ်ဘၣ် ဘၣ်ဆၣ်ဒီးနီၤ နမ့ၢ်တဒုးတၢ်ဘၣ်န့ၣ် တသ့ဘၣ်မ့ၢ်ဧါနီၤ. နဒုးတၢ်န့ၣ် ဟဲတုၤလၢနထံလီၢ်ကီၢ်ပူၤဒီး ဟဲမၤနၢၤအီၣ်ဃီနၤန့ၣ် အနံၣ်လၢအဝဲ 73 နံၣ်ဘျဲၣ်လံ. အဃိသတးန့ၣ်နီၤ တၢ်ဒုးန့ၣ်နီၤ မ့ၢ်ဝဲဒၣ်ကျဲတဘိလီၤခဲအံၤန့ၣ်နီၤ. ဘၣ်မနုၤဃိလဲၣ် ပတဲသကိးတသ့ဘၣ် ပမၤတၢ်ပတုာ်တၢ်ခးနာ်က့တသ့ဘၣ် ပှၤတဖၣ်န့ၣ်ဒီးဒုးပှၤန့ၣ်ဒုးပှၤလီၤနီၤ. ဒီးခံမံၤတမံၤန့ၣ်နီၤ ပဟးဃ့တၢ်မၤစၢၤလၢပှၤဂၤန့ၣ်ဧါနီၤ, တန့ၢ်ဘၣ်နီၤ, တန့ၢ်ဘၣ် မတၤမးတမၤစၢၤပှၤဘၣ်. အဃိသတးန့ၣ်နီၤ မတၤကမၤစၢၤပှၤလဲၣ်, ပှၤကညီကမၤစၢၤပှၤကညီလီၤ. အဃိသတးန့ၣ် ခဲခဲအံၤန့ၣ် ပှၤကညီမၤစၢၤပှၤကညီဖိလံ, ဘၣ်ဆၣ်ဒီးလိၣ်ဒ်မတၤလဲၣ်, ပလိၣ်ဘၣ်ဝဲဒၣ်နီၤ ခိၣ်နၢ်နီၤ, ခိၣ်နၢ်စ့ၢ်ကီးန့ၣ် သုးခိၣ်လၢကဆၢထၢၣ်ဒၣ်တဲာ်တဲာ်ဖျုးဖျုးနီၤ, ဒီးပသုးခိၣ်လၢအဝဲန့ၣ် ဆၢထၢၣ်ဒၣ်တဲာ်တဲာ်ဖျုးဖျုးအိၣ်ဧါနီၤ, အအိၣ်နီၤ, အိၣ်အဝဲန့ၣ် အံၣ်စရ့လးဖိအဂီၢ်န့ၣ် မိၤၡ့ဒၤယၣ်နီၤ, ပှၤကညီဖိအဂီၢ်န့ၣ် ကမ့ၢ်ဒၣ်မတၤလဲၣ်, ပှၤကညီဖိအဂီၢ်န့ၣ်နီၤ အဝဲန့ၣ် သုးခိၣ်ဒိၣ်ဘီကၠီၣ်ဟဲနီၤ. အဃိသတးန့ၣ် မိၤၡ့ဒၤယၣ်န့ၣ် ပှၤဟ့ၣ်လီၤသုး အဝဲန့ၣ်အဂ့ၢ်ဝီဆၢန့ၣ် လၢအစိကမီၤခဲလၢာ်ခဲဆ့လၢအစုပူၤနီၤ. အဃိသတးန့ၣ် အဝဲ plan ဒၣ်တဲာ်တဲာ်ဖျုးဖျုး ဒီးအဝဲမၤဝဲဒၣ်တဲာ်တဲာ်ဖျုးဖျုးနီၤ. တုၤဒၣ်လဲာ်လၢနီၤ တၢ်ဒုးတဘျီန့ၣ် လီၤကမၢကမၣ်ဝဲနီၤ, ပှၤနီၢ်တဲဒၣ်လၢကစၢ်ယွၤမၤစၢၤဝဲသ့ၣ်, ပှၤနီၢ်တဲဝဲဒၣ်လၢအမ့ၢ်ဝဲဒၣ်တၢ်လီၤလိၢ်လီၤလးနီၤ. နကတဲဒ်လဲၣ်ဒ်လဲၣ်ဂ့ၤသ့ၣ်နီၤ, တၢ်သးတဟီၣ်န့ၣ်မ့ၢ်တၢ်ရ့ဒိၣ်လၢဖဲဖဲအံၤ, မ့ၢ်ကစၢ်ယွၤမၤစၢၤ, ဒီးမ့ၢ်ပလိၣ်ဘၣ်ဝဲဒၣ်ခိၣ်နၢ်လၢကမၤတၢ်တဲာ်တဲာ်ဖျုးဖျုး, ဒီးမ့ၢ်စ့ၢ်ကီးဒၣ်ပတလိၣ်ဘၣ်ဝဲဒၣ်ခိၣ်နၢ်လၢနီၤ အဘှံးဘှါလၢတၢ်ဖးဖီလၢအမၤတၢ်တဲာ်တဲာ်ဖျုးဖျုးတဘူၣ်သ့ၣ်တဖၣ်ဘၣ်န့ၣ်နီၤ, ပှၤဃိးဖးဖီသ့ၣ်တဖၣ်န့ၣ် ပကဘၣ်ဒီတဲာ်ကွံာ်အီၤနီၤ. အဃိသတးန့ၣ် အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်သးအိၣ်ဒုး ဒုးသ့ၣ်ညါသုးဘၣ်ဃးဝဲဒၣ်လၢနီၤ အံၣ်စရ့လးတၢ်ဒုးဝဲအံၤနီၤ, ဒီးအိၣ်တ့ၢ်ဒၣ်တမံၤနီၤ, တချုးဒ်လၢတၢ်ဒုးကဲထီၣ်ဆၢကတီၢ်န့ၣ်နီၤ, အံၣ်စရ့လးဒီး Egypt အဘၢၣ်စၢၤန့ၣ်နီၤ အိၣ်ဝဲဒၣ် UN အသုးအိၣ်နီၤ, ဘၣ်ဆၣ်ဒီး Nasser ဒၣ်ဝဲန့ၣ်နီၤ မၢဝဲဒၣ် UN အသုးတဖၣ်က့ၤလီၤကွံာ်ခဲလၢာ်ခဲဆ့နီၤ, ဒီးတချုးဒ်လၢလါယူၤ 5 သီတၢ်ဒုးစးထီၣ်ဒံးဘၣ်န့ၣ်နီၤ, လၢလါမ့ၤဘူးကလၢာ်အပူၤန့ၣ် အူသၣ်နီၤ, ဖဲန့ၣ်ဆၢကတီၢ် အူသၣ်လၢအမ့ၢ်ဒၣ်ပှၤကီၢ်ပယီၤဖိ အဝဲမ့ၢ်ဝဲဒၣ် UN Secretary နီၤ, နဲၣ်ရွဲၣ်ခိၣ်ကျၢၢ်လၢ UN ဒီးအဝဲလဲၤလီၤထံၣ်လိာ်သးဒီး Nasser ဒ်နီၤ လၢကပတုာ်ဝဲဒၣ်တၢ်ဒုးဝဲအံၤ, ဘၣ်ဆၣ်ဒီးစဲၤခံတလၢလံနီၤ, Nasser ဒၣ်ဝဲန့ၣ် ready လၢကဒုးတၢ်အဃိသတးန့ၣ်နီၤ, တၢ်ဒုးန့ၣ်နီၤ တဂ့ၤဘၣ်, ဘၣ်ဆၣ်ဒီးနီၤ တၢ်ဒုးမ့ၢ်ဟဲလၢပအိၣ်လံအီၤဒ်န့ၣ် ပမၤဘၣ်ဒံးဧါ, ပမ့ၢ်တဒုးအီၤဒ်န့ၣ် အိၣ်လီၤလၢပသံလီၤမ့ၢ်ဧါနီၤ. အဃိသတးန့ၣ်နီၤ ယဆၢမုၢ်လၢ်လၢအဝဲန့ၣ် တၢ်ဝဲအံၤန့ၣ် ကကဲထီၣ်ဒၣ်တၢ်မၤလိမၤဒိလၢပဝဲပှၤကညီဖိသ့ၣ်တဖၣ်အဂီၢ်မ့ၢ်နီၤ, အံၣ်စရ့လး ဃုသီတၢ်ဒုးဝဲအံၤ လၢအမ့ၢ်ဝဲဒၣ်နီၤ တၢ်ဒုးလၢအလီၤလိၢ်လီၤလး ဒီးအိၣ်ဝဲဒၣ်လၢတၢ်မၤနၢၤ ဒီးတၢ်လၢပကြၢးမၤလိန့ၣ် အိၣ်ဝဲဒၣ်အါမးန့ၣ်လီၤနီၤ. ဒီးတဟါညါအံၤန့ၣ်နီၤ ယတၢ်ကစီၣ်သ့ၣ်တဖၣ်န့ၣ် ယကွၢ်အဂၤတချုးနီတမံၤဘၣ်, ဘၣ်မနုၤဃိ ယမၤလိဝဲဒၣ်အံၣ်စရ့လးဃုသီတၢ်ဒုးအဂ့ၢ်ကျိၤဝဲအံၤလၢ ကshareလၢသုအိၣ်မ့ၢ်နီၤ. အဃိသတးန့ၣ် တဟါညါကမ့ၢ်ဒၣ်ပှဲၤအံၤလီၤနီၤ. ဒီးယအဲၣ်ဒိးလၢသုshareဝဲဒၣ် video ဝဲအံၤမ့ၢ်အါနီၤ, ဒ်သိး ကဒုးဆူၣ်ထီၣ်ဝဲဒၣ်ပပှၤကမျၢၢ်အသးသဟီၣ်သ့ၣ်အဂီၢ်နီၤ. ဒ်န့ၣ်အသိးနီၤ ခိၣ်နၢ်သ့ၣ်တဖၣ်လၢအမၤတၢ်တဲာ်တဲာ်ဖျုးဖျုးအဂီၢ်န့ၣ်နီၤ ကကဲထီၣ်ဒၣ် support ဒီးခိၣ်နၢ်လၢအတမၤတၢ်တဲာ်တဲာ်ဖျုးဖျုးန့ၣ်နီၤ ပတဘၣ်ပျံၤလၢကဘၣ်အဝဲန့ၣ် ထုးဖျိးကွံာ်အီၤတဂ့ၤနီၤ. ပမ့ၢ်တမၤဒ်န့ၣ်ဘၣ်အီၤဒ်န့ၣ်နီၤ အဝဲန့ၣ်ကစဲၤခံနီၤ. ခဲအံၤန့ၣ် ပအိၣ်ခိးပသုးယံၤသုမၤယံာ်မၤနီၢ်သးတသ့ဘၣ်နီၤ. ဒုၣ်ဒါဒၣ်ဝဲန့ၣ် ဟဲခးပှၤကိးမုၢ်နံၤဒီးတကးဒံးဘၣ် ပနၢ်ဟူစ့ၢ်ကီးဝဲဒၣ်လၢ အဝဲသ့ၣ်ပျၢ်လီၤဝဲဒၣ်ထွံၣ် BGF သ့ၣ်တဖၣ်နီၤ ပျိာ်လဲအသးလဲၤနုာ်လၢယိၤကီၢ်နီၤ ကဟဲဒုးဘၣ်အဃိသတးန့ၣ်နီၤ ပသ့ၣ်ညါဝဲဒၣ်တၢ်သ့ၣ်တဖၣ်အံၤဒီး ပကဘၣ် ready ဝဲဒၣ်နီၤ လၢပကဘၣ်မၤသဘှံးဝဲဒၣ်ပဒုၣ်ဒါသ့ၣ်တဖၣ်အံၤနီၤ. အဃိသတးန့ၣ် အဝဲအံၤန့ၣ် မ့ၢ်ဒၣ်တဟါညါတၢ်ကစီၣ် တၢ်လၢယအဲၣ်ဒိး share သ့ၣ်တဖၣ်မ့ၢ်နီၤ. တၢ်ဘျုးကိးဂၤဒဲးနီၤ. Share ဝဲဒၣ် video ဝဲအံၤ ဟ့ၣ်ဂံၢ်ဘါယၤလၢ thumbs up နီၤ. သုမ့ၢ်ဒိကနၣ်မ့ၢ်မုာ်န့ၣ်နီၤ ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဝဲဒၣ် သုတၢ်ထံၣ်သ့ၣ်တဖၣ် ဘၣ်ဃးဝဲဒၣ်လၢပှၤကညီအတၢ်ဂဲၤလိာ်ဒီးအံၣ်စရ့လးအတၢ်ဂဲၤလိာ်န့ၣ် သုထံၣ်ဒ်လဲၣ်နီၤ. ဒီးသုမ့မ့ၢ်ပှၤကွၢ်ဝဲဒၣ် Daily Karen News Channel အဆိကတၢၢ်န့ၣ်နီၤ subscribe စ့ၢ်ကီးလၢ channel ဖီလာ်န့ၣ်တက့ၢ်. နၤလၢအဂ့ၤကိးဂၤဒဲးနီၤ. ဒီးပကထံၣ်လိာ်သးလၢခဲမုၢ်ဆ့ၣ် ဒီးတၢ်ကစီၣ်သ့ၣ်တဖၣ်လၢ တနံၤညါပတ cover သ့ၣ်တဖၣ်န့ၣ် ခဲမုၢ်ဆ့ၣ်ပက cover က့ၤဝဲန့ၣ်လီၤနီၤ. နၤလၢအဂ့ၤကိးဂၤဒဲး. Bye bye.